ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤပူၤဒုၣ်ပူၤဒါနီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ကဲ တဟါညါအံၤန့ၣ် ပကတဲဘၣ်ဃးဝဲဒၣ်လၢ အမဲရကၤထံရူၢ်ကီၢ်သဲးပၣ်တံၣ်ခံဖုအဂ့ၢ်နီၤ, ဒီပုၢ်ဝဲၢ် ပဟဲအိၣ်လၢအမဲရကၤဝဲအံၤန့ၣ် ပတၢ်ခွဲးတၢ်ယာ်သ့ၣ်တဖၣ်အိၣ်ဝဲဒၣ်နီၤ, ဒိၣ်န့ၢ်ဒံးဖဲလၢပအိၣ်လၢပကစၢ်ထံလီၢ်ကီၢ်ပူၤမ့ၢ်ဂ့ၤ, ပအိၣ်လၢဒဲကဝီၤပူၤခါမ့ၢ်ဂ့ၤ, ဒီးလီၤဆီဒၣ်တၢ်ပှၤလၢအကဲထီၣ်ဝဲဒၣ်အမဲရကၤ citizen သ့ၣ်တဖၣ်နီၤ, ခဲအံၤန့ၣ် ပကမၤဒၣ်တၢ်တမံၤနီၤ, ပှၤဒိကနၣ်တၢ်ဖိသ့ၣ်အကျါန့ၣ် ပှၤလၢအကဲ citizen သ့ၣ်တဖၣ်န့ၣ် ဝံသးစူၤ comment လီၤလၢအဖီလာ်ဖဲအံၤ, ယအဲၣ်ဒိးသ့ၣ်ညါဝဲဒၣ်လၢနီၤ ပဝဲပှၤကညီဖိလၢအကဲထီၣ် citizen နီၤ အိၣ်ဝဲဒၣ်ပှဲၤဂၤလံလဲၣ်, တမ့ၢ်လၢပကသ့ၣ်ညါခဲလၢာ်ဘၣ်မ့ၢ်နီၤ, နာ်က့ထဲလီၤလၢပှၤကွၢ်တၢ်ဖဲအံၤအကျါ, ဘၣ်မနုၤဃိလဲၣ်နီၤ တုၤမ့ၢ်ပကဲထီၣ်ဝဲဒၣ် citizen န့ၣ် ပအိၣ်ဝဲဒၣ်ဒီး တၢ်ခွဲးတၢ်ယာ်လီၤဆီလၢပကဟ့ၣ်ဝဲဒၣ်တၢ်ဖးမ့ၢ်ဧါနီၤ, ဒီးပကဟ့ၣ်တၢ်ဖးအဂီၢ်န့ၣ် ပကဘၣ်သ့ၣ်ညါဝဲဒၣ် ထံရူၢ်ကီၢ်သဲးပၣ်တံၣ်နီၤ, စံးတၢ်န့ၣ် ကရၢဖးဒိၣ်လၢကီၢ်အမဲရကၤဝဲအံၤ လၢအ candidates နီၤ, စံးတၢ်န့ၣ် အခၢၣ်စးလၢအဒိဃုထၢသးသ့ၣ်တဖၣ်အဂ့ၢ်အကျိၤ, အန့ၣ်မးန့ၣ်နီၤ ပဟ့ၣ်ဝဲဒၣ်တၢ်ဖးလၢ ပှၤလၢအလုၢ်အပှ့ၤလၢ ဒ်သိးဒီးပတၢ်ထံၣ်အသိးနီၤ, စံးတၢ်န့ၣ်နီၤ ပၣ်တံၣ်တဖုဒီးတဖုန့ၣ် အလုၢ်အပှ့ၤတဒ်သိးဘၣ်, တၢ်လၢအလုၢ်အပှ့ၤစံးတၢ်န့ၣ်နီၤ တၢ်လၢအဝဲသ့ၣ်ပာ်လုၢ်ပာ်ပှ့ၤဝဲ တၢ်လၢအဝဲသ့ၣ်ဆီၣ်ထွဲဝဲသ့ၣ်တဖၣ်န့ၣ် တဒ်သိးလိာ်သးဘၣ်. အဃိန့ၣ်နီၤ ပမ့ၢ်သ့ၣ်ညါဝဲဒၣ်ပၣ်တံၣ်တဖုဒီးတဖုအလုၢ်အပှ့ၤအီၤဒ်န့ၣ် ပမ့ၢ်ဟ့ၣ်တၢ်ဖးန့ၣ်နီၤ ပဃုထၢဝဲဒၣ်ပၣ်တံၣ်လၢပစံးတဖုန့ၣ်သ့နီၤ, မ့တမ့ၢ်ဘၣ်န့ၣ် ဒ်သိးလၢအပူၤကွံာ်နီၤ ယနီၢ်ကစၢ်ဒၣ်ယဲသ့ၣ်န့ၣ်နီၤ ယတနၢ်ပၢၢ်ဝဲဒၣ်ကီၢ်အမဲရကၤ ဒ်သိးထံရူၢ်ကီၢ်သဲးပၣ်တံၣ်သ့ၣ်တဖၣ်အဂ့ၢ်အကျိၤမူးမူးနီၢ်နီၢ်ဘၣ်. အဃိသတးန့ၣ် လၢအပူၤကွံာ်န့ၣ် ယဟ့ၣ်တၢ်ဖးလၢ Democrat ခီဖျိလၢယထီၣ်ဝဲဒၣ်ကၠိန့ၣ် အကဲဒၣ် liberal ကၠိဒီး အါတက့ၢ်န့ၣ်နီၤ တၢ်ထံၣ်သ့ၣ်တဖၣ်န့ၣ် လီၤဂာ်ဝဲဒၣ်လၢ Democrat ဘၣ်ဆၣ်ဒီးတုၤမ့ၢ်ယဖျိအကၠိဒီး ယဖံးတၢ်မၤတၢ်ဒီး ယသကိးသ့ၣ်တဖၣ်အါတက့ၢ်မ့ၢ်ဝဲဒၣ်လၢ Republican ဒ်န့ၣ်အသိးန့ၣ်နီၤ ပဃုသ့ၣ်ညါအါထီၣ်ဒီးပထံၣ်ဘၣ်ဝဲဒၣ် ဒ်သိးခရံာ်ဖိတဂၤမ့ၢ်ဂ့ၤ ပှၤကညီဖိတဂၤမ့ၢ်ဂ့ၤန့ၣ်နီၤ တၢ်လုၢ်တၢ်ပှ့ၤလၢပပာ်လုၢ်ပာ်ပှ့ၤသ့ၣ်တဖၣ်န့ၣ် လီၤဂာ်ဒိၣ်အါလၢအဝဲန့ၣ် Republican တပၤအဃိသတးန့ၣ်နီၤ ခါဆူညါန့ၣ်နီၤ ယက vote ဝဲဒၣ်လၢ Republican အဝဲန့ၣ်ယၤတဂၤလီၤမ့ၢ်နီၤ. ဘၣ်ဆၣ်ဒီးဒီပုၢ်ဝဲၢ်နီၤ ပှၤဒိကနၣ်တၢ်ဖိသ့ၣ် န vote ဝဲဒၣ်လၢ Democrat ဂ့ၤ Republican ဂ့ၤသ့ၣ်န့ၣ်နီၤ မ့ၢ်ဝဲဒၣ်န right နတၢ်ခွဲးတၢ်ယာ်ဒီးမတၤမၤထီဒါနၤတသ့ဒီးမတၤမၤ ပဲာ်အၢပဲာ်သီနၤလၢနတၢ်ထံၣ်အဖီခိၣ်တသ့စ့ၢ်ကီးဘၣ်. အဃိသတးန့ၣ် တၢ်လၢယကတဲခဲအံၤဒ်န့ၣ် ပၣ်တံၣ်ဖးဒိၣ်ခံဖုလၢအမ့ၢ်ဝဲဒၣ် Democrat ဒီး Republican ဝဲအံၤန့ၣ် အတၢ်လီၤဆီလိာ်သးသ့ၣ်တဖၣ်မ့ၢ်ဝဲဒၣ်မနုၤလဲၣ်နီၤ. ဒ်သိးခါဆူညါန့ၣ်နီၤ နမ့ၢ်က vote ဝဲဒၣ် နမ့ၢ်ကဟ့ၣ်ဝဲဒၣ်တၢ်ဖးဒီး နကဟ့ၣ်ဝဲဒၣ်တၢ်ဖးလၢ ပၣ်တံၣ်တဖုလၢနစံးဝဲဒၣ်နီၤ, တမ့ၢ်ထဲပှၤတဂၤလၢနစံးဘၣ်, ဒီးတမ့ၢ်ထဲစ့ၢ်ကီးဝဲဒၣ်လၢ ပှၤတဲ Democrat နနၢ်ဟူအါအဃိန vote, ပှၤတဲ Republican နနၢ်ဟူအါအဃိန vote ဒ်န့ၣ်တမ့ၢ်ဘၣ်. အဃိသတးန့ၣ်နီၤ ခဲအံၤ ဒီပုၢ်ဝဲၢ်သ့ၣ် ယကတဲပၠးသု Democrat versus Republican လၢအမ့ၢ်ဒၣ် ကီၢ်အမဲရကၤထံရူၢ်ကီၢ်သဲးပၣ်တံၣ်အဒိၣ်ကတၢၢ်ခံဖုနီၤ. အဃိသတးန့ၣ် နမ့ၢ်ကဲထီၣ်ဝဲဒၣ် citizen န့ၣ် နကြၢးသ့ၣ်ညါဝဲဒၣ်နီၤ ထံရူၢ်ကီၢ်သဲးပၣ်တံၣ်လၢထံကီၢ်ဝဲအံၤနီၤ Democrat နီၤ ဒီး Republican အဝဲန့ၣ်မ့ၢ်ဝဲဒၣ်ခံဖုန့ၣ်လီၤနီၤ. အဃိန့ၣ်နီၤ ကဲနီၤ Democrat ဒီး Republican တဝဲန့ၣ်နီၤ အဝဲသ့ၣ်နီၤ အ philosophy နီၤ စံးတၢ်န့ၣ်နီၤ အတၢ်ဆိကမိၣ်သ့ၣ်တဖၣ်န့ၣ် လီၤဆီဝဲဒၣ်နီၤ philosophy န့ၣ်နီၤ. ဒီးမ့မ့ၢ်ဝဲဒၣ်နီၤ Democrat အ philosophy န့ၣ် ကဲဒၣ် liberal နီၤ ဒီးပှၤကိးဝဲဒၣ်လၢ left leaning နီၤ left န့ၣ် ကဲဝဲဒၣ်လၢစုစ့ၣ်မ့ၢ်ဧါနီၤ. တၢ်လၢ Democrat န့ၣ် ကဲဒၣ်ပှၤစုစ့ၣ်နီၤ. ဒီးမ့မ့ၢ်ဒၣ် Republican န့ၣ် conservative နီၤ right leaning နီၤ စုထွဲနီၤ. အဃိန့ၣ်တိၢ်နီၣ်ဃာ်နီၤ. ဒီး liberal စံးတၢ်န့ၣ်နီၤ အါတက့ၢ်အဝဲသ့ၣ်ဆီၣ်ထွဲဝဲဒၣ် ပၢၤခးတၢ်လဲၤထီၣ်လဲၤထီသ့ၣ်တဖၣ် ဒီးတၢ်မၤသးလၢအဆီတလဲသ့ၣ်တဖၣ် အဝဲန့ၣ်မ့ၢ်ဒၣ် liberal နီၤ. ဒီးအကဲဝဲဒၣ်စုစ့ၣ်. ဒီးမ့မ့ၢ်ဒၣ် Republican န့ၣ် စုထွဲဒီးအမ့ၢ်ဝဲဒၣ် conservative, conservative စံးတၢ်န့ၣ်နီၤ မ့ၢ်ဝဲဒၣ် ပၣ်တံၣ်တဖုလၢအပာ်လုၢ်ပာ်ပှ့ၤဝဲဒၣ်နီၤ ပကတဲတၢ်လဲၣ် မိၢ်လုၢ်ပၢ်လၢ် လုၢ်လၢ်ထူသနူဒီး တၢ်ဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ် အဝဲန့ၣ်အ philosophy နီၤ. ဒီးခဲအံၤန့ၣ် ပကကွၢ်ဝဲဒၣ်လၢ economic ideas နီၤ, ဘၣ်ဃးဝဲဒၣ်လၢ မုၢ်ကျိၤဝဲၤကွာ် ideas ဒီးတၢ်ဝဲန့ၣ်အရ့ဒိၣ်နီၤ. ဘၣ်မနုၤဃိလဲၣ်နီၤ, ပဟဲအိၣ်လၢအမဲရကၤဝဲအံၤန့ၣ် ဘ ဘၣ်မနုၤဃိလၢမုၢ်ကျိၤဝဲၤကွာ်အံၤန့ၣ် မ့ၢ်တၢ်လၢအဘၣ်ဒံးဘၣ်ဒါအပှၤဒီးအရ့ဒိၣ်လဲၣ် နကွၢ်စၢ်ဝဲနီၤ. ကဲ COVID-19 အဆၢကတီၢ်န့ၣ် COVID-19 လီၤတဘျီဃီန့ၣ်နီၤ တၢ်အီၣ်တၢ်အီသ့ၣ်တဖၣ်န့ၣ်နီၤ ပှၤလူၤပှ့ၤကရီန့ၣ် အပှ့ၤထီၣ်မ့ၢ်ဧါနီၤ. ဒီးတၢ်ဝဲန့ၣ်မ့ၢ်ဝဲဒၣ် micro level နီၤ, စံးတၢ်န့ၣ် အပတီၢ်ဆံးဆံးဖိအ level လီၤ. တမ့ၢ်လၢထံကီၢ်ဒီဘ့ၣ်အပတီၢ်ဘၣ် စံးတၢ်န့ၣ်နီၤ. တၢ်ဝဲန့ၣ်ခီဖျိလၢပှၤလူၤပှ့ၤန့ၢ်ဆူၣ်ဒၣ်လၢတၢ်ဖီလာ်အဃိန့ၣ် ကဲထီၣ်သးလီၤ. နာ်က့သ့ၣ် တၢ်လၢအဘၣ်ဒိပှၤဒိၣ်ကတၢၢ်န့ၣ် COVID-19 အဆၢကတီၢ်န့ၣ် ခီဖျိလၢ COVID-19 တဝဲန့ၣ် တလါလီၤသးလၢဟီၣ်ခိၣ်ဒီဘ့ၣ်နီၤ, ဒီးထံကီၢ်တဘ့ၣ်တဘ့ၣ် တၢ်ကူလဲမၤကၤသ့ၣ်ဘၣ်ဒိဝဲဒၣ်, ဘၣ်ဒိဝဲဒၣ်ခီဖျိလၢမနုၤဃိလဲၣ်နီၤ. ကဲအမဲရကၤထံကီၢ်ဝဲအံၤန့ၣ်နီၤ အါတက့ၢ်အပှ့ၤတၢ်ဖိတၢ်လံၤလၢထံဂုၤကီၢ်ဂၤလီၤမ့ၢ်ဧါနီၤ. တၢ်ကူတၢ်ကၤတၢ်အီၣ်တၢ်အီအဘူးကတၢၢ်နီၤ, တၢ်သူတၢ်သၣ်လၢပအီၣ်သ့ၣ်န့ၣ် အါတက့ၢ်ဟဲလၢ Mexico ထံကီၢ်မ့ၢ်ဧါနီၤ. အဝဲန့ၣ် banana သ့ၣ်မ့ၢ် avocado ဧါနီၤ, ဒီးအါတက့ၢ်ဟဲဝဲဒၣ်လၢဖဲန့ၣ်တဖၣ်အဃိသတးန့ၣ်နီၤ, တုၤမ့ၢ်လၢ COVID-19 အဆၢကတီၢ်န့ၣ်နီၤ, ဒ်သိး ပှၤဆူးပှၤဆါဒ်န့ၣ်ဒီး တၢ်ဖံးတၢ်မၤဒၣ်ဝဲန့ၣ် တလဲၤသးဘၣ်ဂ့ၢ်ဘၣ်ဝီဒီးဘၣ်ဒိဝဲဒၣ်မ့ၢ်ဧါ. ဒ်န့ၣ်အသိးန့ၣ် COVID-19 အဆၢကတီၢ်န့ၣ်နီၤ ခီဖျိလၢရူးပဲာ်တၢ်ပဲာ်ဒီး ပှၤဆါတၢ်ပှ့ၤတၢ်သ့ၣ်တလဲၤဘၣ်လီၤဘၣ်စးအဃိန့ၣ် တဘျီတခီၣ်န့ၣ် ပှၤလၢအကတ့တၢ်ဖိတၢ်လံၤတမံၤမံၤအီၣ်တၢ်ဝဲဒၣ်တိာ်ထါသ့ၣ်လၢထံဂုၤကီၢ်ဂၤ တဟဲတုၤဘၣ်ဆၢဘၣ်ကတီၢ်ဒ်န့ၣ် တံာ်တာ် တံာ်တာ်ဘၣ်န့ၣ် တၢ်ဖိတၢ်လံၤအပှ့ၤထီၣ်မ့ၢ်ဧါ. အဝဲန့ၣ် တၢ်ဒ်န့ၣ်အဒိသ့ၣ်တဖၣ်နီၤ. အဃိသတးန့ၣ်နီၤ လဲၤဘၣ်ထွဲလိာ်သးဒီးထံရူၢ်ကီၢ်သဲးဒ်လဲၣ်နီၤ. စံးတၢ်န့ၣ်နီၤ ထံကီၢ်တဘ့ၣ်တဘ့ၣ်ဝဲအံၤန့ၣ်နီၤ ပဒိၣ်တဝဲအထုးထီၣ်ဒၣ်တၢ်သိၣ်တၢ်သီတၢ်ဘျၢ ဒ်န့ၣ်အသိးပဒိၣ်တဝဲန့ၣ် မၤသကိးတၢ်ဒီးထံဂုၤကီၢ်ဂၤသ့ၣ်တဖၣ်န့ၣ် ဘၣ်ထွဲဝဲဒၣ် direct ထံဖိကီၢ်ဖိန့ၣ်လီၤနီၤ. အဒိပစံးတၢ်နီၤ ကီၢ်အမဲရကၤတဝဲန့ၣ် အဝဲတတဲဝဲဒၣ် တရူးကီၢ် အဝဲန့ၣ် ပဒိၣ်ပၢဆှၢတၢ်ဒ် communist ဘၣ်မ့ၢ်ဧါ. ဒ်န့ၣ်အသိးတရူးစ့ၢ်ကီးန့ၣ် တတဲဝဲဒၣ်ကီၢ်အမဲရကၤနီၤ ဒ်အမ့ၢ်ဝဲဒၣ်ထံကီၢ်တဘ့ၣ်လၢဒိၣ်စိအဝဲသ့ၣ်ဖီခိၣ်ဒီးအဲၣ်ဒိးဆဲးဒိၣ်စိမ့ၢ်ဧါ. ဘၣ်ဆၣ်ဒီးထံကီၢ်ခံဘ့ၣ်အံၤန့ၣ် တၢ်ကူလဲမၤကၤန့ၣ် အိၣ်ဝဲနီၤ ဘၣ်အိၣ်ဝဲန့ၣ်မ့ၢ်ဧါနီၤ ဒီးအိၣ်ဝဲဒၣ်စ့ၢ်ကီးလီၤနီၤ. ဒီးဘၣ်မနုၤဃိလဲၣ်နီၤ တရူးစ့ၢ်ကီးန့ၣ်နီၤ အမဲရကၤတဝဲမ့ၢ်ဝဲဒၣ် customer နီၤ စံးတၢ်န့ၣ် ပှၤပှ့ၤတၢ်ဒိၣ်ကတၢၢ်လီၤ. ပပှ့ၤဝဲဒၣ်တၢ်ဖိတၢ်လံၤသ့ၣ်လၢ made in China နီၤ အိၣ်ဝဲဒၣ်ဆံးအါလဲၣ်. တုၤဒၣ်လဲာ်လၢ TikTok လၢတရူးထုးထီၣ်ဝဲန့ၣ် အမဲရကၤဖိသူမ့ၢ်ဧါ. တၢ်ဘၣ်ထွဲလိာ်သးဒ်န့ၣ်အိၣ်နီၤ. အဃိသတးန့ၣ်နီၤ အဒိအမဲရကၤပဒိၣ်ဒီး တရူးပဒိၣ်တဝဲန့ၣ်နီၤ ကွၢ်လိာ်သးမ့တမုာ်ဒီး အမဲရကၤပဒိၣ်မ့ၢ်တဲဝဲဒၣ်နီၤ okay နီၤ အဝဲန့ၣ် ပတအဲၣ်ဒိးဝဲဒၣ် ပတပှ့ၤလၢၤဝဲဒၣ်တၢ်ကူတၢ်ကၤလၢတရူးကီၢ်ဘၣ် ပကမၢလၢ Vietnam ထံကီၢ်သ့န့ၢ်ပှၤသ့. ဘၣ်ဆၣ်ဒီးတရူးကတဲဒၣ် အီ ကကန့ၣ်ဧါ မ့ၢ်စ့ၢ်န့ၣ်ဒ် ပတဆါန့ၢ်ဝဲဒၣ်သု chips လၢပှၤသ့ဝဲဒၣ်လၢ iPhone အပူၤတခါန့ၣ်လၢၤဘၣ်. ဒီးမၤဒ်လဲၣ် ဒီးဒ်န့ၣ်နီၤ iPhone အပှ့ၤကထီၣ်လီၤမ့ၢ်ဧါနီၤ. တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ trade သ့ၣ်တဖၣ်နီၤ တၢ်ဘၣ်ထွဲသ့ၣ်တဖၣ် ယဟ့ၣ်ဝဲဒၣ်အဒိ အဃိသတးန့ၣ် ပကကွၢ်ဝဲဒၣ်နီၤ ဖဲအံၤန့ၣ် Democrat သ့ၣ်တဖၣ်န့ၣ် ဘၣ်ဃးလၢ တၢ်ကူလဲမၤကၤန့ၣ် အဝဲသ့ၣ် idea အိၣ်ဝဲဒၣ်ဒ်လဲၣ်နီၤ. ဘၣ်ဃးဝဲဒၣ်လၢ economy နီၤ မုၢ်ကျိၤဝဲၤကွာ်တဖၣ်န့ၣ် တၢ်လၢ Democrat န့ၣ် အဝဲသ့ၣ်အဲၣ်ဒိးဝဲဒၣ် minimum wage and progressive taxation နီၤ. စံးတၢ်န့ၣ်နီၤ Democrat န့ၣ် အဲၣ်ဒိးမၤအါထီၣ်ဝဲဒၣ် minimum wage. Minimum wage န့ၣ် ပှၤမၤတၢ်အစှၤကတၢၢ်နီၤ တနၣ်ရံၣ်န့ၣ် ပှၤဘၣ်ဟ့ၣ်ဆံးအါဆံးအါလဲၣ်န့ၣ် ပဒိၣ်အဲၣ်ဒိးဆၢတဲာ်ဝဲဒၣ်နီၤ. Democrat မ့ၢ်ထီၣ်ပဒိၣ်စံးတၢ်န့ၣ်နီၤ Democrat မ့ၢ်ဒိၣ်စိဝဲဒၣ်လၢပဒိၣ်အပူၤန့ၣ် အဝဲသ့ၣ်အဲၣ်ဒိးဆၢတဲာ်ဝဲဒၣ်လၢ ကီၢ်စဲၣ်တဘ့ၣ်တဘ့ၣ်တဝဲန့ၣ် ကဘၣ်ဟ့ၣ်ဝဲဒၣ် minimum wage နီၤ တၢ်ဘူးတၢ်လဲအစှၤကတၢၢ်ဆံးအါဆံးအါလဲၣ်ဒ်န့ၣ်နီၤ အဝဲသ့ၣ်အဲၣ်ဒိးဆၢတဲာ်ဝဲဒၣ်. ဒီးအဝဲသ့ၣ်န့ၣ်နီၤ အဲၣ်ဒိး tax အါထီၣ်ဝဲဒၣ် tax သ့ၣ်တဖၣ်နီၤ. စံးတၢ်န့ၣ်နီၤ နတၢ်ဟဲနုာ်ဒ်အါန့ၣ် နကဘၣ်ဟ့ၣ်ဒ်အါဒ်အါ အဝဲန့ၣ်မ့ၢ်ဒၣ် Democrats တပၤနီၤ. ဒီးအဝဲသ့ၣ်ကဲဒၣ် anti-federalist နီၤ. တၢ်လၢ Democrats န့ၣ် အတကြိုက်ဝဲဒၣ် federal ဘၣ်နီၤ. အဝဲသ့ၣ်အဲၣ်ဒိးဝဲဒၣ်လၢဖီၣ်ကျၢၤတၢ်စိကမီၤနီၤ. အဃိန့ၣ်နီၤ မ့ၢ်ဝဲဒၣ် Democrat ဒီးအဝဲသ့ၣ်န့ၣ်နီၤ အဲၣ်ဒိးဝဲဒၣ် government regulation နီၤ. ပဒိၣ်တဝဲန့ၣ် ဘၣ်ထုးထီၣ်တၢ်သိၣ်တၢ်သီတၢ်ဘျၢတၢ်ခဲလၢာ်ခဲဆ့န့ၣ် bureaucracy နီၤ. Bureaucracy စံးယၤန့ၣ်နီၤ နမ့ၢ်ကမၤတၢ်တမံၤမံၤန့ၣ်နီၤ နဘၣ်တီထီၣ်မနုၤမတၤလံာ်လဲၢ်အပတီၢ်သ့ၣ်မနုၤသ့ၣ်အါမး ကန့ၣ်စ့ၢ်မ့ၢ်သ့ၣ်နီၤ. အဝဲန့ၣ်ကဲဒၣ် Democrat တပၤအမုၢ်ကျိၤဝဲၤကွာ်နီၤ အဝဲန့ၣ် ideas ဒၣ်ဝဲ. မ့မ့ၢ်ဒၣ် Republican တပၤန့ၣ်နီၤ အဝဲသ့ၣ်န့ၣ်နီၤ တအဲၣ်ဒိးဝဲဒၣ်လၢ tax ဒၣ်ဝဲ တၢ်ခိတၢ်သွဲဒၣ်ဝဲန့ၣ် ကဘၣ်အါထီၣ်ဘၣ်. အဃိသတးန့ၣ် နမ့ၢ်အိၣ်ဝဲဒၣ်ကီၢ်စဲၣ်လၢအမ့ၢ်ဝဲဒၣ် Republican ကီၢ်စဲၣ်န့ၣ် နဘၣ်ဟ့ၣ်တၢ်ခိတၢ်သွဲစှၤ. ဒ်သိးပအိၣ်ဝဲဒၣ်လၢ Minnesota ဝဲအံၤန့ၣ် အမ့ၢ်ဝဲဒၣ် Democrat ကီၢ်စဲၣ်န့ၣ် ပဘၣ်ဟ့ၣ်တၢ်ခိတၢ်သွဲအါမး. တၢ်ခိတၢ်သွဲန့ၣ် အိၣ်ဝဲဒၣ်ကီၢ်စဲၣ်တၢ်ခိတၢ်သွဲဒီး federal တၢ်ခိတၢ်သွဲနီၤ. အဒိနအိၣ်လၢ Texas သ့ၣ်န့ၣ် တၢ်ခိတၢ်သွဲအိၣ်ဒၣ်လီၤ. အဝဲန့ၣ် အိၣ်ဒၣ်လီၤလၢ federal tax တခါလီၤ, state tax တအိၣ်ဘၣ်. အဃိသတးန့ၣ် ပှၤလဲၤမၤမုၢ်ကျိၤဝဲၤကွာ်မုာ်အါဒိၣ်လၢဖဲန့ၣ် ခီဖျိလၢပှၤဘၣ်ဟ့ၣ်တၢ်ခိတၢ်သွဲစှၤနီၤ. ဘၣ်ဆၣ်ဒီးနမ့ၢ်ကွၢ်တမံၤန့ၣ်ဒီး လၢ Democrat state သ့ၣ်တဖၣ်န့ၣ် ပှၤဟ့ၣ်တၢ်ဘူးတၢ်လဲအါနီၤ. နမ့ၢ်မၤတၢ်န့ၣ် တနၣ်ရံၣ်န့ၣ် 15 dollar 16 dollar နီၤ, တုၤလၢ 20 သ့ၣ်. နအိၣ်လၢ Texas တဖၣ်န့ၣ် နမၤတၢ်အဘူးအလဲပှၤဟ့ၣ်စှၤ, ပှၤဟ့ၣ်စှၤအသိးန့ၣ် တၢ်ဘူးတၢ်လဲသ့ၣ်တဖၣ်စ့ၢ်ကီးနီၤ, စှၤစ့ၢ်ကီး တၢ်အီၣ်တၢ်အီအပှ့ၤဘၣ်ဒိၣ်စဲး, ဟံၣ်ဃီသ့ၣ်မတၤသ့ၣ်အပှ့ၤဘၣ်ဒိၣ်စဲးနီၤ. မ့မ့ၢ်ပအိၣ်ဝဲဒၣ်လၢ Minnesota န့ၣ် တၢ်ဟဲနုာ်အါဒီးဟးထီၣ်အါဒ်န့ၣ်စ့ၢ်ကီးနီၤ. အဃိသတးန့ၣ်နီၤ မ့မ့ၢ်ဝဲဒၣ် Republican Party န့ၣ် အဝဲသ့ၣ်တအဲၣ်ဒိးဝဲ တအဲၣ်ဒိး tax အါထီၣ်ဝဲဒၣ်ပှၤဘၣ်. ဒ်န့ၣ်အသိးန့ၣ် တဲဒၣ်ဘၣ်ဃးဒီးလၢတၢ်ဘူးတၢ်လဲန့ၣ်နီၤ ကဘၣ်မ့ၢ်ဒၣ် free စံးတၢ်န့ၣ် နမၤတၢ်မ့ၢ်ဂ့ၤဒီးပှၤဘၣ်ကြၢးဟ့ၣ်အါထီၣ်နၤ, နမၤတၢ်မ့ၢ်တဂ့ၤဒီးပှၤမ့ၢ်ဟ့ၣ်နၤ 10 20 သ့ၣ်န့ၣ် ပဒိၣ်တဲာ်အါဒၣ်တသ့ဘၣ်. အဝဲသ့ၣ်အဲၣ်ဒိးဝဲဒၣ်လၢဒ်န့ၣ်နီၤ. အဝဲန့ၣ် Democrat ဒီး Republican အတၢ်လီၤဆီ ဒီးစံၣ်ညီၣ်တခါန့ၣ်နီၤ social and human ideas နီၤ ဘၣ်ဃးဝဲဒၣ်လၢပှၤဂ့ၢ်ဝီနီၤ. ဒီးမ့မ့ၢ်ဝဲဒၣ်လၢ Democrat တဖၣ်န့ၣ် အဝဲသ့ၣ်ဆီၣ်ထွဲဝဲဒၣ်လၢ community ဒီး social responsibility နီၤ, ပှၤတဝၢတဝဲန့ၣ် ကဘၣ်မၤစၢၤလိာ်သး. မ့မ့ၢ်ဝဲဒၣ်လၢ Republican န့ၣ် အဝဲသ့ၣ်တဲဒၣ်လၢ individual right နီၤ, စံးတၢ်န့ၣ်နီၤ မ့မ့ၢ်ဝဲဒၣ်လၢ နကွၢ်ဝဲဒၣ် Democrat န့ၣ် အါတက့ၢ်နီၤ အိၣ်ဝဲဒၣ်ဒီး social services သ့ၣ် ဒ်သိးပှၤဟ့ၣ်မၤစၢၤတၢ် ဟ့ၣ်မၤဘူၣ်တၢ်ကရၢကရိ, နမၤတၢ်မ့ၢ်န့ၢ်အါန့ၣ် နကဘၣ်ဟ့ၣ် tax အါ ဒ်သိးမၤစၢၤပှၤဂၤ. မ့မ့ၢ်ဝဲဒၣ်လၢ Republican န့ၣ်န့ၣ်နီၤ နမၤမ့ၢ်န့ၢ်န့ၣ် နအီလီၤ တလိၣ်ဘၣ်နီၤ, ကန့ၣ်စ့ၢ်ကီးမ့ၢ်နီၤ individual right နီၤ, နီၢ်တဂၤတၢ်ခွဲးတၢ်ယာ်ဒ်န့ၣ်နီၤ, အဝဲန့ၣ်တၢ်လီၤဆီလၢ social and human ideas. ဒီးစံၣ်ညီၣ်တခါန့ၣ် stance on military issue နီၤ, ဘၣ်ဃးဝဲဒၣ်လၢအဝဲန့ၣ် သုးမုၢ်သံၣ်ဘိတပၤနီၤ, ဘၣ်ဃးဝဲဒၣ်လၢသုးမုၢ်သံၣ်ဘိတပၤန့ၣ်နီၤ, မ့မ့ၢ်ဝဲဒၣ်လၢ Democrat န့ၣ် အဝဲသ့ၣ်အဲၣ်ဒိးမၤစှၤလီၤဝဲဒၣ်တၢ်သူကျိၣ်သူစ့လၢသုးမုၢ်သံၣ်ဘိအဂီၢ်မ့ၢ်ဂ့ၤနီၤ, ဒီးမ့မ့ၢ်ဒၣ်လၢ Republican န့ၣ် အဲၣ်ဒိးမၤအါထီၣ်ဝဲဒၣ်တၢ်သူကျိၣ်သူစ့လၢသုးမုၢ်သံၣ်ဘိအဂီၢ်, ဒီးအဂၤတမံၤန့ၣ်နီၤ ဘၣ်ဃးဝဲဒၣ်လၢသုးမုၢ်သံၣ်ဘိန့ၣ်နီၤ, တၢ်လၢ Democrat န့ၣ် အဝဲသ့ၣ်အဲၣ်ဒိးဘှါရှဲဝဲဒၣ်တၢ်ဂ့ၢ်ကီလၢစီၢ်နီၤခိၣ်နီၤ, မ့ၢ်ဘၣ်တဲလၢအဝဲန့ၣ် ပဝဲပှၤကညီဖိနၢ်ပၢၢ်ညီကျိာ်အီၤဒ်န့ၣ်နီၤ, အဝဲသ့ၣ်အဲၣ်ဒိးဝဲဒၣ်လၢ NCA အ line တပၤနီၤ, ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢအဝဲန့ၣ် Republican အီၤဒ်န့ၣ်နီၤ, အဝဲအဲၣ်ဒိးဝဲဒၣ်လၢအသုးမုၢ်သံၣ်ဘိန့ၣ် အဂ့ၤကဆိၣ်နီၤ, ဘျီန့ၣ် တၢ်ဂ့ၢ်ကီမ့ၢ်တမံၤမံၤလၢ Iran မ့ၢ်ဂ့ၤ လၢမုၢ်ထီၣ်တၢ်ခၢၣ်သးဒီးတၢ်ဘံၣ်ဘူၣ်သ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးဘှါရှဲဝဲဒၣ်လၢတၢ်ဒုးတၢ်ယၤနီၤ, စံးတၢ်န့ၣ် အဲၣ်ဒိးဝဲဒၣ်လၢသုးတဝဲန့ၣ်နီၤ အဂ့ၤကဆိၣ်ဒီး ကဟံးန့ၢ်ဝဲဒၣ် ကဘှါရှဲတၢ်ဂ့ၢ်ကီသ့ၣ်တဖၣ်လၢသုးတပၤနီၤ, အဃိန့ၣ် အဝဲန့ၣ် Democrat ဒီး Republican အတၢ်လီၤဆီသးဖဲန့ၣ်, ဒီးစံၣ်ညီၣ်တခါန့ၣ်နီၤ ဘၣ်ဃးဝဲဒၣ်လၢ stand on gay marriage နီၤ, gay marriage နီၤ မ့ၢ်ဝဲဒၣ်တၢ်ဂ့ၢ် topic တခါလၢမုၢ်မဆါတနံၤညါအံၤ အမဲရကၤန့ၣ် controversial နီၤ, တၢ်လၢ controversial စံးတၢ်န့ၣ်နီၤ ကဲဝဲဒၣ်တၢ်ဂ့ၢ်တခါလၢပှၤ debate အါကတၢၢ်နီၤ, မ့ၢ်ဘၣ်တဲလၢပှၤကညီအကျိာ်န့ၣ်နီၤ ပှၤ debate ဝဲဒၣ်အါကတၢၢ်လီၤနီၤ, မ့ၢ်ဟဲထီၣ်န့ၣ်နီၤ ပှၤလဲၤ debate လီၤ, အဃိန့ၣ်နီၤ အဝဲန့ၣ် gay marriage အီၤဒ်န့ၣ် မ့မ့ၢ်ဒၣ် Democrat အီၤဒ်န့ၣ် အဝဲသ့ၣ် support ဝဲဒၣ်လၢ gay marriage နီၤ, ဒီးမ့မ့ၢ်ဝဲဒၣ်လၢ Republican အီၤဒ်န့ၣ် အဝဲသ့ၣ်တ support ဝဲဒၣ်ဘၣ်နီၤ, တ support ဝဲဒၣ် မုၣ်သကိးမုၣ်ခွါတခီခွါတၢ်အိၣ်ဃုာ်ဘၣ်နီၤ, ဒီးစံၣ်ညီၣ်တခါန့ၣ် ဘၣ်ဃးဝဲဒၣ်လၢ abortion နီၤ, abortion ကဒီးန့ၣ်နီၤ တၢ်မၤလီၤတဲာ်ဖိကဒီးနီၤ, abortion စ့ၢ်ကီးမ့ၢ်ဝဲဒၣ်တၢ်ဂ့ၢ်လၢပှၤ debate မုာ်စ့ၢ်ကီးတခါလီၤနီၤ, ဒီး controversial မ့ၢ်နီၤ, မ့မ့ၢ်ဝဲဒၣ်လၢ Democrat န့ၣ် အဝဲသ့ၣ် အဲၣ်ဒိးဝဲဒၣ်လၢတၢ်မၤလီၤတဲာ်ဖိန့ၣ်မ့ၢ်ဝဲဒၣ်တၢ်လၢအဖိးသဲစးနီၤ legal တဝဲ, ဒီး support ဝဲဒၣ် တၢ်ဘျၢလၢအမ့ၢ်ဝဲဒၣ် Roe versus Wade နီၤ, မ့မ့ၢ်ဝဲဒၣ်လၢ Republican အီၤဒ်န့ၣ် အဝဲသ့ၣ် support ဝဲဒၣ် abortion လၢအလီၢ်လီၤ. စံးတၢ်န့ၣ်နီၤ မ့မ့ၢ်လၢဒ်သိး တသ့လၢၤဘၣ်လၢမိၢ်တဂၤန့ၣ် ကသံဧါ, မ့တမ့ၢ်တၢ်ဂ့ၢ်ဒိၣ်ဒိၣ်မုၢ်မုၢ်တမံၤကန့ၣ်မးန့ၣ် ဖိတဂၤန့ၣ် ဘၣ်မၤလီၤတဲာ်ကန့ၣ်မ့ၢ်မးနီၤ, စံးတၢ်န့ၣ်လၢ exemption ကန့ၣ်လီၤန့ၣ်နီၤ. ဘၣ်ဆၣ်ဒီးမ့မ့ၢ်လၢ ပှၤမၤလီၤတဲာ်ဖိန့ၣ်ညီညီဒီး legal ကန့ၣ်အီၤဒ်န့ၣ် Republican အီၤဒ်န့ၣ် တ support ဝဲဒၣ်ဘၣ်နီၤ. အဝဲန့ၣ် Republican Democrats အတၢ်လီၤဆီလၢ abortion ဒီးဆူညါတခါန့ၣ် death penalty နီၤ. Death penalty န့ၣ် ကဲဒၣ်ပှၤတနီၤလၢအမၤကမၣ်တၢ်ကွီၢ်မ့ၢ်လၢအဒိၣ်အမုၢ်န့ၣ် တၢ်ဟ့ၣ်အီၤတၢ်သံအတၢ်စံၣ်ညီၣ်နီၤ. လီၤဘၣ်လၢဃိာ်ပူၤတကးဒံးဘၣ်န့ၣ် ဘၣ်အိၣ်ခိးဝဲဒၣ်အသံအမုၢ်နံၤမုၢ်သီ ဒီးတၢ်ဆဲးသံဝဲဒၣ်လၢကသံၣ်ယါန့ၣ်စ့ၢ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် death penalty အီၤဒ်န့ၣ် မ့မ့ၢ်ဝဲဒၣ်လၢ Democrat န့ၣ် အဝဲသ့ၣ် တနီၤန့ၣ် support ဝဲဒၣ်အိၣ်, တနီၤန့ၣ် တ support ဝဲဒၣ်အိၣ်နီၤ. အဃိသတးန့ၣ် အိၣ်ဝဲဒၣ်လၢအခၢၣ်သးထဲန့ၣ် မ့မ့ၢ်ဒၣ်လၢ Republican ဒ်န့ၣ် အဝဲသ့ၣ် support ဝဲဒၣ် death penalty နီၤ. ပှၤလၢအမၤကမၣ်ကွီၢ်မ့ၢ်ဖးဒိၣ်တနီၤလၢ န့ၣ် တၢ်ကြၢးမၤသံအီၤ အဝဲန့ၣ် Republican support ဝဲဒၣ်. ဒီးဆူညါတခါန့ၣ်နီၤ ဘၣ်ဃးဝဲဒၣ်လၢ stance on taxes နီၤ, အဝဲန့ၣ် တၢ်ခိတၢ်သွဲနီၤ, မုၢ်ကၢၢ်န့ၣ် ပတဲဝံၤတစဲးလံနီၤ, Democrats န့ၣ် အဝဲသ့ၣ်အါတက့ၢ်န့ၣ် အဲၣ်ဒိးဝဲဒၣ်လၢပှၤလၢ အတၢ်ဟဲနုာ်အါန့ၣ် ကဘၣ်ဟ့ၣ်ဝဲဒၣ် tax အါ, ဒီးပှၤကဲဒိၣ်န့ၣ် ကဘၣ်ဟ့ၣ် tax အါနီၤ. မ့မ့ၢ်ဝဲဒၣ်လၢ Republican န့ၣ်နီၤ, အဝဲအဲၣ်ဒိးဝဲဒၣ်လၢ tax န့ၣ် ကဘၣ်အိၣ်ဝဲဒၣ် flat နီၤ, တပယူာ်ဃီလီၤ, တဘၣ်ထီၣ်အါထီၣ်လီၤထီၣ်လီၤဘၣ် စံးတၢ်န့ၣ် ပှၤတဂၤမ့ၢ် tax ပှဲၤန့ၣ်ဒီးပှဲၤန့ၣ်လီၤနီၤ, အတၢ်ဟဲနုာ်မ့ၢ်အါထီၣ်ဒီး တကြၢးဟ့ၣ်အါထီၣ်ဘၣ် ဒ်န့ၣ်စ့ၢ်မ့ၢ်နီၤ. အဃိန့ၣ် Republican ဒ်န့ၣ် တအဲၣ်ဒိး tax အါဘၣ်, မ့မ့ၢ်ဝဲဒၣ် Democrat န့ၣ် အဲၣ်ဒိး tax အါနီၤ. ဒီးဘၣ်ဃးဝဲဒၣ်လၢ health care policy နီၤ, တၢ်အိၣ်ဆူၣ်အိၣ်ချ့တပၤ, မ့မ့ၢ်တၢ်အိၣ်ဆူၣ်အိၣ်ချ့တပၤဒ်န့ၣ် Democrat ဒ်န့ၣ် အဝဲသ့ၣ်အဲၣ်ဒိးဝဲဒၣ်လၢ universal health care နီၤ, စံးတၢ်န့ၣ်နီၤ, တၢ်လၢတၢ်အိၣ်ဆူၣ်အိၣ်ချ့တၢ်ကွၢ်ထွဲလၢ insurance န့ၣ် ကြၢးမ့ၢ်ဝဲဒၣ် universal စံးတၢ်န့ၣ် ပှၤကိးဂၤဒဲး ကြၢးအိၣ်ဒီးဝဲဒီး အပှ့ၤကြၢးဘၣ်မ့ၢ်ဂ့ၤနီၤ, ပဒိၣ်ကြၢးဟ့ၣ်ခီလီမ့ၢ်ဂ့ၤနီၤ, အဝဲန့ၣ် Democrat. မ့မ့ၢ် Republican ဒ်န့ၣ် အဝဲသ့ၣ် ဆီၣ်ထွဲဝဲဒၣ်လၢ private companies နီၤ can provide health care နီၤ, အဲၣ်ဒိးဝဲဒၣ်လၢ ပှၤဆါဝဲဒၣ်တၢ်အိၣ်ဆူၣ်အိၣ်ချ့ health care ခါန့ၣ်ဒီးပပှ့ၤနီၤ. မ့မ့ၢ်လၢ health care တခါန့ၣ်အီၤဒ်န့ၣ်နီၤ, ယသးတလီၤပလိာ်ကဲၤဆိဒီး Republican ဘၣ်. ဘၣ်မနုၤဃိလဲၣ်နီၤ, ပှၤဆါဝဲဒၣ် health insurance န့ၣ်နီၤ, နပှ့ၤန့ၣ် နလီၤဒိမ့ၢ်န့ၣ်နီၤ, ယဖိခံဂၤမးန့ၣ် ယမ့ၢ်ကပှ့ၤသပှၢ်တၢၢ်နီၤ, အန့ၣ်မးန့ၣ် တမ့ၢ်လၢပှၤဆါလၢ market ဘၣ်, အန့ၣ်လၢပဒိၣ်လီၤနီၤ, စံးယါလဲၣ်နီၤ, 2 နွံန့ၣ်နီၤ ဃုပီၢ်နီၤ, တလါန့ၣ် တမၢခံပီၢ် မၤပ့ၢ်ဧါနီၤ. အဃိသတးန့ၣ် မ့မ့ၢ်တၢ်တခါန့ၣ်အီၤဒ်န့ၣ်နီၤ, ယအဲၣ်ဒိးဝဲဒၣ်လၢ universal မ့ၢ်နီၤ. Okay, ဘၣ်ဃးလၢ immigration နီၤ, စံးတၢ်န့ၣ် ပှၤဟဲနုာ်လၢထံကီၢ် မ့မ့ၢ်ဝဲဒၣ် Democrat န့ၣ် အဝဲသ့ၣ် support ဝဲဒၣ် moratorium and deporting နီၤ, စံးတၢ်န့ၣ် ပှၤလၢအမၤကမၣ်တၢ်န့ၣ် ပှၤဘၣ်က့ၤဆှၢက့ၤဝဲဒၣ်အီၤ, ဘၣ်ဆၣ်ဒီးအဝဲသ့ၣ်ဟ့ၣ်စ့ၢ်ကီးဝဲဒၣ်နီၤ pathway to citizenship နီၤ, ပှၤလၢဟဲအိၣ်လၢအမဲရကၤပူၤ လၢ document တအိၣ်ဘၣ် လံာ်လဲၢ်တအိၣ်ဘၣ်န့ၣ်နီၤ, တၢ်ကဒုးအိၣ်ထီၣ်န့ၢ်ဝဲဒၣ်ကျဲလၢ ကကဲထီၣ်ဝဲဒၣ် citizen ဧါ, ဒ်န့ၣ်အဂီၢ်န့ၣ် Democrat ဆီၣ်ထွဲဝဲဒၣ်. မ့မ့ၢ် Republican အီၤဒ်န့ၣ် အဝဲသ့ၣ် ဆီၣ်ထွဲဝဲဒၣ်လီၤလၢ ပှၤမ့ၢ်ဟဲလၢအမဲရကၤန့ၣ် ကဘၣ်ဟဲလၢအဖိးသဲစးကျဲ, ကဘၣ်ဟဲဝဲဒၣ်လၢ visa ကန့ၣ်မ့ၢ်သ့နီၤ, အဂ့ၢ်ဘၣ်ဆၣ်ဒီးတၢ်စံးဝဲဒၣ်လၢအကဘှၢဒီးလီၤဆီဒၣ်တၢ်ပှၤလၢဟဲအိၣ်တ့ၢ်သ့ၣ်တဖၣ် မ့ၢ်အဲၣ်ဒိးကိးက့ၤဟံၣ်ဖိဃီဖိန့ၣ်နီၤ, visa သ့ၣ်ဒၣ်လဲာ်န့ၣ် တလၢဘၣ်. ဘၣ်မနုၤဃိလဲၣ် visa တဝဲန့ၣ် တနံၣ်တနံၣ်န့ၣ် ပှၤထုးထီၣ်ဒၣ်လဲာ်လၢအ number ဖီခိၣ်နီၤ, မ့ၢ်တဲဒၣ်လၢတနံၣ်န့ၣ် ပကဟ့ၣ်ဝဲဒၣ်လၢ ပှၤဟဲနုာ်လၢအမဲရကၤပူၤန့ၣ် 1 ကလးနီၤ, 1 ကလးတမ့ၢ်လၢ ယိၤကီၢ်တဘ့ၣ် ဟီၣ်ခိၣ်ဒီဘ့ၣ်မ့ၢ်ဧါနီၤ, ဒီးအမဲရကၤန့ၣ် ပှၤဟဲဝဲဒၣ်စံးယါလဲၣ်ဒီးပသ့ၣ်ညါလီၤနီၤ. ဒီး ကီၢ်စဲၣ်သ့ၣ်တဖၣ်လၢညီနုၢ်အ support ဝဲဒၣ် အဝဲန့ၣ် Democrat နီၤ, အကဲဝဲဒၣ် traditionally နီၤ, လၢအကဲအါတက့ၢ်အကဲဒၣ် Democrat state န့ၣ် California, Massachusetts, New York သ့ၣ်တဖၣ်နီၤ, အဝဲန့ၣ် traditionally အဝဲသ့ၣ်န့ၣ် ထီဘိန့ၣ် အဂံၢ်ဆူၣ်လၢအ support ဝဲဒၣ် Democrat, ဒီးမ့မ့ၢ်ဝဲဒၣ်ကီၢ်စဲၣ်လၢအ support ဝဲဒၣ် Republican န့ၣ် အါတက့ၢ်မ့ၢ်ဒၣ် Oklahoma, Texas, Kansas သ့ၣ်တဖၣ်နီၤ. ဒီး Republican ဒီး Democrat န့ၣ် အဝဲသ့ၣ်အိၣ်စ့ၢ်ကီးဝဲဒၣ် symbol နီၤ, တၢ်ပနီၣ်နီၤ, တၢ်ပနီၣ်. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ပနီၣ်နီၤ, symbol. မ့မ့ၢ်ဝဲဒၣ် Democrat န့ၣ် အတၢ်ပနီၣ်မ့ၢ်ဝဲဒၣ် donkey နီၤ, ကသ့ၣ်ယီၤဖိ, အဝဲန့ၣ် Democrat အတၢ်ပနီၣ်, ဒီးအလွဲၢ်န့ၣ်မ့ၢ်ဝဲဒၣ်အ blue နီၤ. မ့မ့ၢ်ဝဲဒၣ် Republican န့ၣ် အလွဲၢ်န့ၣ်အလါ, ဒီးအတၢ်ပနီၣ်မ့ၢ်ဝဲဒၣ် elephant နီၤ. ဒီးခဲအံၤန့ၣ် နမ့ၢ်ကွၢ်ဝဲဒၣ်ကီၢ်စဲၣ်သ့ၣ်တဖၣ်အံၤလၢ 2024 အဂီၢ်နီၤ, အဝဲအံၤန့ၣ်လၢ 2024 န့ၣ် အမဲရကၤဟီၣ်ခိၣ်န့ၣ် ဟီၣ်ခိၣ်ဂီၤန့ၣ် စံးတၢ်န့ၣ်နီၤ, အမဲရကၤကီၢ်စဲၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဒ်အံၤ, စံးတၢ်န့ၣ် ကီၢ်စဲၣ်လၢအ blue သ့ၣ်တဖၣ်န့ၣ် ကမ့ၢ်ဝဲဒၣ်ကီၢ်စဲၣ်လၢအကဟ့ၣ်ဝဲဒၣ်တၢ်ဖးအါတက့ၢ်လၢ Democrat တပၤ, ဒီးကီၢ်စဲၣ်လၢအဂီၤသ့ၣ်တဖၣ်န့ၣ် ကဟ့ၣ်ဝဲဒၣ်တၢ်ဖးလၢ Republican တပၤ, ဒီးကီၢ်စဲၣ်လၢအအိၣ်ဝဲဒၣ်တနီၤန့ၣ်နီၤ, လၢအအိၣ်ဝဲဒၣ်လၢတၢ်ဘၢၣ်တီၤ စံးတၢ်န့ၣ်နီၤ, ကီၢ်စဲၣ်သ့ၣ်တဖၣ်န့ၣ် ပှၤဟ့ၣ်ဝဲဒၣ် Democrat ကအိၣ် ဒီးပှၤဟ့ၣ်ဝဲဒၣ် Republican ကအိၣ်ဝဲဒၣ်ထဲသိးလိာ်သးဒ်န့ၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ခးတယာ်ဝဲဒၣ်လၢ 2024 ကီၢ်စဲၣ်သ့ၣ်တဖၣ်လၢအကမ့ၢ်ဝဲဒၣ် red state blue state နီၤ. စံးတၢ်န့ၣ်နီၤ လၢ TV ပူၤ ပှၤမ့ၢ် broadcast လီၤဝဲဒၣ်လၢ ကီၢ်စဲၣ်ဖဲလဲၣ်ဘ့ၣ်န့ၣ် အဟ့ၣ်ဝဲဒၣ် vote အါကတၢၢ်လၢ party ဖဲလဲၣ်ဖုလဲၣ်န့ၣ် အဝဲသ့ၣ်ကပျးဝဲဒၣ်မ့ၢ်ဧါ. မ့မ့ၢ်ဝဲဒၣ် blue state န့ၣ် စံးတၢ်န့ၣ် အဟ့ၣ်ဝဲဒၣ်တၢ်ဖးအါတက့ၢ်လၢ Democrat ဒီးမ့မ့ၢ်ဒၣ် red state န့ၣ် အဟ့ၣ်ဝဲဒၣ်တၢ်ဖးအါတက့ၢ်လၢ Republican. အဃိန့ၣ် နကွၢ်ဝဲဒၣ် Minnesota နီၤ, Minnesota န့ၣ် အဝဲန့ၣ် blue state မ့ၢ်နီၤ, စံးတၢ်န့ၣ် အါတက့ၢ်န့ၣ် မ့ၢ်ဝဲဒၣ် Democrat ဒိၣ်စိ, ဒီးပှၤဟ့ၣ်တၢ်ဖးအါတက့ၢ်လၢ Democrat နီၤ. နကွၢ်ဝဲဒၣ်ဒ်သိး Texas, Oklahoma, Kansas, Nebraska, South Dakota, North Dakota နီၤ, ကီၢ်စဲၣ်သ့ၣ်တဖၣ်နီၤ, Utah နီၤ, Kentucky နီၤ, Tennessee နီၤ, သ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ် red states နီၤ, လၢအဟ့ၣ်ဝဲဒၣ်တၢ်ဖးလၢ Republican နီၤ, အမ့ၢ်ဝဲဒၣ်ပှၤ Republican သ့ၣ်တဖၣ် state န့ၣ်လီၤနီၤ. အဝဲအံၤန့ၣ် 2024 prediction နီၤ. အဃိန့ၣ် ဒီပုၢ်ဝဲၢ် ယဒုးသ့ၣ်ညါသုလၢ ဒ်သိးသုကဃုထၢဝဲဒၣ် party လၢသုအဲၣ်ဒိး vote, တမ့ၢ်လၢယတဲသုလၢသုကဘၣ် vote ဝဲဒၣ် party ဝဲအံၤဝဲန့ၣ်ဘၣ်. ဘၣ်မနုၤဃိလဲၣ်န့ၣ် မတၤတဂၤမးန့ၣ် ဟဲဒီး တဲနၤလၢနကဘၣ်မၤဒ်ဒ်န့ၣ်တသ့ဘၣ်နီၤ, လၢအမဲရကၤန့ၣ်မ့ၢ်ဧါနီၤ. အဃိန့ၣ် ဒီးတၢ်လၢအဝဲန့ၣ် party ခံဖုဝဲအံၤန့ၣ်နီၤ, တၢ်လၢအမဲရကၤထံရူၢ်ကီၢ်သဲး party အဂၤအိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးလၢအဒိၣ်ကတၢၢ်ခံဖုန့ၣ် မ့ၢ်တၢ်ခံဖုအံၤ, ဒီး Republican န့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်အီၤလၢ Democrat အလီၢ်ခံဒံးနီၤ. Democrat party တဝဲန့ၣ် တၢ်ဒုးအိၣ်ထီၣ်ဝဲဒၣ်လၢ 1824 နီၤ. အဃိန့ၣ် အိၣ်ဝဲဒၣ်ပှဲၤနံၣ်လံလဲၣ် Democrat party ဝဲအံၤန့ၣ်နီၤ, ယက calculate စးကွၢ်နီၤ, 1824 နီၤ, တၢ်ဒုးအိၣ်ထီၣ်ဝဲဒၣ်န့ၣ်နီၤ, ကဲ Democrat party န့ၣ် အိၣ်ဝဲဒၣ်အနံၣ် 199 နံၣ်လံနီၤ, အနံၣ် 199 နံၣ်လံ. မ့မ့ၢ်ဝဲဒၣ် Republican န့ၣ် အိၣ်ဝဲဒၣ် တၢ်ဒုးအိၣ်ထီၣ်ဒၣ်လၢ 1854, အဃိသတးန့ၣ် Republican party န့ၣ်နီၤ အသးနံၣ်အိၣ်ဝဲဒၣ် 1600, sorry, တကထိ ယတဲအကမၣ်နီၤ, sorry နီၤ, မုၢ်ကန့ၣ် Democrat party န့ၣ် တၢ်ဒုးအိၣ်ထီၣ်လၢ 1824 စံးတၢ်န့ၣ် အသးနံၣ်အိၣ်ဝဲဒၣ် 199 နံၣ်နီၤ, 199 နံၣ်. ဒီးမ့မ့ၢ် Republican န့ၣ် တၢ်ဒုးအိၣ်ထီၣ်လၢ 1854 စံးတၢ်န့ၣ်နီၤ Republican အသးနံၣ်န့ၣ် အိၣ်ဝဲဒၣ် sorry, 199 နံၣ်နီၤ, 199 နံၣ်. အဝဲန့ၣ်န့ၣ်နီၤ Republican တဝဲန့ၣ် အသးနံၣ်တၢ်န့ၢ်ဒံးဝဲဒၣ် Democrat party ဒံး. ဒီး party ခံဖုန့ၣ် အိၣ်စ့ၢ်ကီးဝဲဒၣ်ဒီးအ website စ့ၢ်ကီးလီၤနီၤ. နလဲၤနုာ်ဝဲဒၣ်လၢအ website နီၤ, နမ့ၢ်အဲၣ်ကဲဝဲဒၣ် party member နလဲၤမၤဘူၣ်စ့သ့ၣ်မတၤသ့ၣ်န့ၣ်နီၤ, အဝဲန့ၣ် Democrat party တဝဲ အ website န့ၣ် www.democrat.org, ဒီးမ့မ့ၢ်ဝဲဒၣ် Republican party အ website ဟီဒ်န့ၣ် မ့ၢ်ဝဲဒၣ် အဝဲန့ၣ် www.gop.com နီၤ, အဝဲန့ၣ် GOP နီၤ. Republican န့ၣ် အါတက့ၢ်ပှၤကိးဝဲဒၣ်လၢ GOP နီၤ, အဝဲန့ၣ်စ့ၢ်ကီးဝဲဒၣ်ဒ်န့ၣ်. ဒီး ကဲနီၤ ခဲအံၤန့ၣ် ပကတဲဝဲဒၣ်နီၤ Democrat ကီၢ်ခိၣ်လၢ အမံၤဒိၣ်သၣ်ဒိၣ်လၢပှၤသ့ၣ်ညါဝဲဒၣ်သ့ၣ်တဖၣ်နီၤ, Democrat ကီၢ်ခိၣ်လၢပှၤသ့ၣ်ညါဝဲဒၣ်သ့ၣ်တဖၣ်နီၤ. ကဲနီၤ ကအီထံချီ ကဲ သုသ့ၣ်ညါဘၣ်စၢၤအိၣ်ပှဲၤဂၤလဲၣ် Democrat ကီၢ်ခိၣ်လၢပှၤသ့ၣ်ညါအမံၤဒိၣ်သၣ်ဒိၣ်န့ၣ်နီၤ. တၢတဂၤန့ၣ် မ့ၢ်ဝဲဒၣ် Franklin Roosevelt နီၤ, Franklin Roosevelt ဒီးအဂီၢ်သ့ၣ်တဖၣ် FRANK, ကဲ Franklin Roosevelt န့ၣ် မ့ၢ်ဝဲဒၣ် လၢအံၤ အဂၤအါအဃိသတးန့ၣ် ဘၣ်ယိၣ်လၢအဂီၢ်တဝဲန့ၣ်နီၤ, အဝဲန့ၣ်မ့ၢ်ဝဲဒၣ် Franklin Roosevelt နီၤ. မ့ၢ်ကီးကဲတဂ့ၤ, okay, Franklin Roosevelt ဘျီဒ်န့ၣ် JF Kennedy နီၤ, John F Kennedy န့ၣ် မ့ၢ်စ့ၢ်ကီးဝဲဒၣ် Franklin Roosevelt လၢတၢ်ဂၤအံၤနီၤ. အဝဲအံၤန့ၣ် Franklin Roosevelt နီၤ, Democrat president လၢအမံၤဒိၣ်နီၤ, လၢအဝဲန့ၣ် president လၢအပၢတၢ်လၢ 32 ဂၤတဂၤ, မ့ၢ်ဝံၤန့ၣ် John F Kennedy အဝဲန့ၣ် Democrat president စ့ၢ်ကီး, ဒီးအဂၤတဂၤန့ၣ်နီၤ Bill Clinton အဝဲန့ၣ် Democrat president စ့ၢ်ကီး, ဒီး Woodrow Wilson နီၤ Woodrow Wilson န့ၣ် Democrat president စ့ၢ်ကီး, ဒီး Barack, Jimmy Carter နီၤ Jimmy Carter န့ၣ်နီၤ အဝဲအံၤန့ၣ် အဝဲအိၣ်မူဒံးလီၤ. Jimmy Carter ဝဲအံၤန့ၣ် အသးနံၣ်ပှၢ်ဖးဒိၣ်ညါလံနီၤ, အန့ၣ် Democrat president လၢအမံၤဒိၣ်, ဒီး Democrat president လၢအမံၤဒိၣ်လၢအဘူးကတၢၢ်န့ၣ် မ့ၢ်ဝဲဒၣ်မတၤလဲၣ်နီၤ Barack Obama နီၤ, အဝဲန့ၣ်မ့ၢ်ဝဲဒၣ် Democrat president သ့ၣ်တဖၣ်နီၤ. ဒီးအိၣ်ဝဲဒၣ်အါမးမ့ၢ်နီၤ, ဘၣ်ဆၣ်ဒီးခဲအံၤန့ၣ် အဝဲသ့ၣ်တဲပၠးဒၣ်လၢအမံၤဒိၣ်လီၤ. ဒီးဆူညါန့ၣ်နီၤ မ့မ့ၢ်ဝဲဒၣ် Republican president လၢအမံၤဒိၣ်န့ၣ်နီၤ, တၢတဂၤန့ၣ် Abraham Lincoln နီၤ, Abraham Lincoln န့ၣ် အကဲဝဲဒၣ် Republican president, မ့ၢ်ဝံၤန့ၣ် Teddy Roosevelt နီၤ, အဝဲန့ၣ် Teddy Roosevelt န့ၣ် မ့ၢ်ဝဲဒၣ် Republican president စ့ၢ်ကီး, ဒီးဆူညါတဂၤန့ၣ် Ronald Reagan နီၤ, Ronald Reagan န့ၣ် အမံၤဒိၣ်ဝဲဒၣ်ဒိၣ်မး, မ့ၢ်ဝံၤန့ၣ်နီၤ George Bush, George Bush နီၤ အကဲဝဲဒၣ် Republican president စ့ၢ်ကီး, Richard Nixon အကဲစ့ၢ်ကီးဝဲဒၣ် အဝဲန့ၣ် Republican president လၢအမံၤဒိၣ်န့ၣ်လီၤနီၤ. ဒီး ကဲနီၤ အဝဲန့ၣ် president လၢအမံၤဒိၣ်သ့ၣ်တဖၣ်, ဒီးခဲခဲအံၤန့ၣ်နီၤ ပှၤလၢအကဲဒၣ် Senate leader နီၤ, Senate န့ၣ် အမဲရကၤပဒိၣ်ပပှၢ်တဝဲန့ၣ် အိၣ်ဝဲဒၣ် တၢ်ပၢတၢ်ပြးန့ၣ် အိၣ်ဝဲဒၣ်ခံပတီၢ်မ့ၢ်ဧါ, လၢအမ့ၢ်ဒၣ်ဘျီၣ်ဒိၣ် လၢအကဲဝဲဒၣ် upper နီၤ House, Senate နီၤ, လၢတၢ်ကိးလၢ Senate လၢအမ့ၢ်ဒၣ်ဘျီၣ်ဒိၣ်ထးခီနီၤ, စံးတၢ်န့ၣ် ဘျီၣ်ဒိၣ်ကတၢၢ်မ့ၢ်နီၤ, ဘျီၣ်ဒိၣ်ကတၢၢ်န့ၣ်နီၤ ပှၤလၢအကဲဝဲဒၣ်အခိၣ်န့ၣ် မ့ၢ်ဝဲဒၣ် လၢ Democrat တပၤန့ၣ် Chuck Schumer နီၤ, အဝဲအံၤန့ၣ် Chuck Schumer အကဲဝဲဒၣ် Senate နီၤ, Democrat ဘျီၣ်ဒိၣ်အခိၣ်ကတၢၢ်နီၤ, ဒီးမ့မ့ၢ်ဝဲဒၣ်လၢ Republican တပၤန့ၣ်နီၤ မ့ၢ်ဝဲဒၣ် Mitch McConnell နီၤ, အဝဲအံၤန့ၣ် Mitch McConnell လၢအကဲဒၣ် Republican တပၤ ဘျီၣ်ဒိၣ်နီၤ Senate leader န့ၣ်လီၤနီၤ. ဒီး ကဲနီၤ ပမ့ၢ်ကွၢ်ဝဲဒၣ်လၢခဲခဲအံၤန့ၣ် ဘျီၣ်ဒိၣ်ပူၤတဝဲန့ၣ် ပှၤလၢအမၤတၢ်န့ၣ် ပဒိၣ်န့ၣ်အိၣ်ဝဲဒၣ် အကဲဝဲဒၣ် Democrat အိၣ် ဒီးအကဲဝဲဒၣ် Republican အိၣ်မ့ၢ်ဧါ. အဃိသတးန့ၣ် တၢ်လၢနဘၣ်သ့ၣ်ညါစ့ၢ်ကီးတမံၤန့ၣ်နီၤ ခီဖျိလၢ president လၢအကဲဒၣ် Republican ဘၣ်တၢ်ဃုထၢအီၤအဃိန့ၣ် တမ့ၢ်လၢ Republican သ့ၣ်တဖၣ် အစိကမီၤန့ၢ်ခဲလၢာ်ဘၣ်. ဘၣ်မနုၤဃိလဲၣ်, ဘျီၣ်ဒိၣ်ထးခီလၢအမ့ၢ်ဒၣ် Senate ဒီးဘျီၣ်ဒိၣ်လၢခီလၢအမ့ၢ်ဒၣ် House န့ၣ် Democrat အနီၣ်ဂံၢ်မ့ၢ်အါန့ၣ် Democrat သ့ၣ်တဖၣ်န့ၣ် ကဟံးန့ၢ်စ့ၢ်ကီးဒၣ်တၢ်စိကမီၤဖဲန့ၣ်လီၤ. ဘၣ်မနုၤဃိလဲၣ် အါတက့ၢ် bill နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢတၢ်ကွဲးန့ၣ် ကဟဲထီၣ်ဝဲဒၣ်လၢဘျီၣ်ဒိၣ်လၢခီလၢအမ့ၢ်ဒၣ် House မ့ၢ်န့ၣ်ဘျီၣ်ဒိၣ်ထးခီလၢအမ့ၢ်ဒၣ် Senate နီၤ ပှၤဟ့ၣ်တၢ်ဖးမ့ၢ်ဖျိမးန့ၣ် လဲၤထီၣ်လၢ president အအိၣ်လီၤ. အဃိသတးန့ၣ် president မ့ၢ်ကဲဒၣ်လဲၣ် Republican အဂ့ၢ်သ့ၣ်န့ၣ် တမ့ၢ်လၢ Republican အစိကမီၤန့ၢ်ခဲလၢာ်ဘၣ်. မ့ၢ်ကဲ Democrat အဂ့ၢ်သ့ၣ်န့ၣ် တမ့ၢ်လၢ Democrat အစိကမီၤန့ၢ်ခဲလၢာ်ဘၣ်. တၢ်လၢအရ့ဒိၣ်န့ၣ်မ့ၢ်ဝဲဒၣ် House ဒီး Senate စ့ၢ်ကီးနီၤ. အဃိန့ၣ်နီၤ နကဘၣ်ပလီၢ်စ့ၢ်ကီးနသးလၢနကီၢ်စဲၣ်ပူၤ ပှၤမ့ၢ်ဟ့ၣ်ဝဲဒၣ်တၢ်ဖးလၢခၢၣ်စးလၢအကလဲၤမၤတၢ်လၢ Senate မ့ၢ်ဂ့ၤ House မ့ၢ်ဂ့ၤန့ၣ်နီၤ နကဘၣ်ဟ့ၣ်စ့ၢ်ကီးတၢ်ဖး. နမ့ၢ်ကဲ Republican န့ၣ် နကဘၣ်ဟ့ၣ် Republican ဘၣ် အန့ၣ်မးန့ၣ် နခၢၣ်စးဒၣ်ဝဲအနီၣ်ဂံၢ်ကအါနီၤ. ဘၣ်မနုၤဃိ နမ့ၢ်တမ့ၢ်ဟ့ၣ်တၢ်ဖးအါန့ၣ် Democrat အနီၣ်ဂံၢ်မ့ၢ်အါန့ၣ် Democrat ဒိၣ်စိလီၤမ့ၢ်ဧါနီၤ. အဃိန့ၣ် ခဲခဲအံၤတဝဲန့ၣ် Senate လၢအမ့ၢ်ဝဲဒၣ်ဘျီၣ်ဒိၣ်ထးခီန့ၣ်နီၤ Senate န့ၣ် အိၣ်ဝဲဒၣ်အဂၤ 100 နီၤ. စံးတၢ်န့ၣ် ကီၢ်စဲၣ်တဘ့ၣ်န့ၣ်ခံဂၤ ခၢၣ်စးခံဂၤနီၤ. 100 အကျါန့ၣ်နီၤ မ့မ့ၢ်ဒၣ် Senate န့ၣ် Republican အနီၣ်ဂံၢ်အါတစဲးနီၤ. Senate ဘျီၣ်ဒိၣ်ထးခီအပူၤန့ၣ်နီၤ Republican ပဒိၣ်ဝဲဒၣ် 53 ဂၤနီၤ ခၢၣ်စးန့ၣ်မ့ၢ်နီၤ 53 ဂၤ, ဒီး Democrat ပၤန့ၣ် အိၣ်ဝဲဒၣ် 45 ဂၤ, ဒီးမ့မ့ၢ်ဝဲဒၣ်လၢနီၤ Independence နီၤ Independence န့ၣ် အိၣ်ဝဲဒၣ်ခံဂၤမ့ၢ်နီၤ. ဒီးမ့မ့ၢ်ဝဲဒၣ်လၢ House of Representative နီၤ စံးတၢ်န့ၣ် ဘျီၣ်လၢ်ခီန့ၣ် ခၢၣ်စးခဲလၢာ်န့ၣ် အိၣ်ဝဲဒၣ် 435 ဂၤန့ၣ် Democrat အနီၣ်ဂံၢ်အါဝဲဒၣ် 35 ဂၤညါ, စံးတၢ်န့ၣ် Republican အိၣ်ဝဲဒၣ်အဂၤ 200, ဒီး Democrat အခၢၣ်စးလၢအမၤတၢ်လၢဘျီၣ်လၢ်ခီန့ၣ် အိၣ်ဝဲဒၣ် 235 ဂၤနီၤ. အဃိသတးန့ၣ်နီၤ တၢ်ဝဲန့ၣ်နီၤ အဒိပှၤမ့ၢ်ကွဲ bill တခါ ပှၤဆှၢထီၣ်ဆိလၢဘျီၣ်လၢ်ခီလီၤ. Democrat အနီၣ်ဂံၢ်အါ Democrat မ့ၢ် block ဃာ်ဝဲန့ၣ် လဲၤထီၣ်ဝဲဒၣ်လၢ Senate တန့ၢ်ဘၣ်နီၤ, ကန့ၣ်သ့ၣ် အဃိသတးန့ၣ် အဝဲသ့ၣ်ဘၣ်ဂဲၤလိာ်ဝဲဒၣ် တၢ်စိကမီၤသ့ၣ်တဖၣ်အံၤ, ဒီး this is a good thing နီၤ, တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၤတမံၤ, ဘၣ်မနုၤဃိလဲၣ်နီၤ, အမဲရကၤဝဲအံၤန့ၣ် မတၤတဖုမးတဒိၣ်စိတဂၤဘၣ်နီၤ, ပှၤတဂၤဂၤမ့ၢ်ဒိၣ်စိတဖုတဂၤန့ၣ် တၢ်လီၤပျံၤဘၣ်မနုၤဃိလဲၣ်, ပကဲဝဲဒၣ်ဟီၣ်ခိၣ်ဖိတၢ်လၢ တၢ်စိကမီၤန့ၣ် အိၣ်လၢပှၤတဂၤဃီအစုပူၤန့ၣ် လီၤပျံၤကတၢၢ်လီၤ. ဒ်သိးကီၢ်ပယီၤဒၣ်ဝဲ တၢ်စိကမီၤအိၣ်လၢမတၤအစုပူၤန့ၣ် အိၣ်ဝဲဒၣ်လၢ မင်းအောင်လှိုင် အစုပူၤတဂၤလီၤ, လီၤပျံၤကတၢၢ်လီၤမ့ၢ်ဧါနီၤ. ဘၣ်ဆၣ်ဒီးမ့မ့ၢ်လၢကီၢ်အမဲရကၤဝဲအံၤန့ၣ် တၢ်စိကမီၤတအိၣ်လၢမတၤတဂၤမးအစုပူၤဘၣ်, ဘၣ်ဆၣ်ဒီးပှၤလၢအဂံၢ်ဆူၣ်တဖုန့ၣ် အယူဝဲဆူၣ်တစဲး လၢတၢ်န့ၣ်အဃိန့ၣ် အရ့ဒိၣ်ဝဲဒၣ်လၢသုကဘၣ်ဟ့ၣ်ဝဲဒၣ်တၢ်ဖးန့ၣ်လီၤနီၤ. ကဲ ဒီးပမ့ၢ်ကွၢ်ဝဲဒၣ်လၢ governorship နီၤ, governor န့ၣ်နီၤ ကီၢ်စဲၣ်အဘ့ၣ် 50 န့ၣ် Republican ကဲ governor န့ၣ် 27 ဘ့ၣ်, ဒီး Democrat ကဲဝဲဒၣ် governor န့ၣ် 23 ဘ့ၣ်. မ့မ့ၢ်ဝဲဒၣ်လၢ membership န့ၣ် Democrat membership န့ၣ် အိၣ်ဝဲဒၣ် 44.7 ကကွဲၢ်နီၤ, အဝဲန့ၣ်လၢ 2017 ဖဲန့ၣ်, မ့မ့ၢ်ဒၣ် Republican membership န့ၣ် အ member န့ၣ် အိၣ်ဝဲဒၣ် 32.8 ကကွဲၢ်နီၤ, စံးတၢ်န့ၣ် 32 ကကွဲၢ်ဘျဲၣ်နီၤ, စှၤဒံးဝဲဒၣ်တစဲး, ဘၣ်ဆၣ်ဒီးခဲအံၤန့ၣ် ဆီတလဲက့ၤဝဲဒၣ် ခီဖျိလၢ Joe Biden ဒၣ်ဝဲန့ၣ် ပၢတၢ်ဒၣ်ဝဲန့ၣ် ပှၤတစဲးဝဲဒၣ်ဒီဒူၣ်အဃိန့ၣ်နီၤ, ဘၣ်သ့ၣ်သ့ၣ်န့ၣ်နီၤ တနံၣ်ညါအံၤဒၣ်ဝဲ စံးတၢ်န့ၣ် 2024 ပှၤမ့ၢ်ဟ့ၣ်တၢ်ဖးန့ၣ် ပှၤဟ့ၣ်တၢ်ဖးလၢ Republican ဒၣ်ဝဲကအါဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ် Democrat ဒီး Republican အဂ့ၢ်အကျိၤ, ဒီးဒီပုၢ်ဝဲၢ်ယအဲၣ်ဒိးနီၤ ဟ့ၣ်ဝဲဒၣ်သုအဒိတစဲးနီၤ, ကဲ ယဟ့ၣ်ဝဲဒၣ်အဒိလၢယၤ ဘၣ်ဆၣ်ဒီးတမ့ၢ်လၢသုကဘၣ်ပိာ်ထွဲခံဘၣ်, သုကစၢ်ဒၣ်ဝဲသုအိၣ်ဒီးသုကစၢ် free decision သုမၤသုတၢ်ဆၢတဲာ်သ့နီၤ, ဒီးကဲယၤတဂၤန့ၣ်နီၤ ယကဲဝဲဒၣ် ခရံာ်ဖိမ့ၢ်ဧါနီၤ, အဃိသတးန့ၣ် ယတ support ဝဲဒၣ်ပှၤမၤလီၤတဲာ်ဖိဘၣ်, ယတ support ဝဲဒၣ်နီၤ တၢ်လၢအတမ့ၢ်ဒၣ်န့ဆၢၣ်လၢအထီဒါဝဲဒၣ် ကစၢ်ယွၤအတၢ်သိၣ်တၢ်သီတၢ်ဘျၢဘၣ်, အဃိန့ၣ် ယတၢ်ဘၣ်ထွဲအါဒိၣ်ဝဲဒၣ်လၢ Republican အဃိသတးန့ၣ် ယကဟ့ၣ်ဝဲဒၣ်ယ vote လၢ Republican မ့ၢ်ဧါ, ခီဖျိလၢအကဲဒၣ်ပဒိၣ်တဖုလၢအ value နီၤ အတၢ်လၢပှဲၤဒၣ်ဝဲန့ၣ်နီၤ လီၤဂာ်ဒိၣ်ဝဲဒၣ်လၢယကစၢ်ဒၣ်ဝဲတၢ်လၢယပာ်လုၢ်ပာ်ပှ့ၤမ့ၢ်ဧါနီၤ, အဃိသတးန့ၣ်နီၤ ပဟ့ၣ်တၢ်ဖးန့ၣ်နီၤ နမ့ၢ်ဆိကမိၣ်န့ၣ် တဘၣ်ထွဲဝဲဒၣ်လၢ တၢ်ဘူၣ်တၢ်ဘါဘၣ်, တဘၣ်ထွဲဝဲဒၣ်ဒီးနတၢ်စူၢ်တၢ်နာ်ဘၣ်, ဘၣ်ဆၣ်ဒီးဘၣ်ထွဲဒိၣ်ကတၢၢ်လီၤ. ဘၣ်မနုၤဃိလဲၣ်နီၤ, နမ့ၢ်တဟ့ၣ်တၢ်ဖးဘၣ်ဟီဒ်န့ၣ် ပှၤမ့ၢ်ဟ့ၣ်တၢ်ဖးလၢပှၤကစၢ်စဲးဒီး အဝဲသ့ၣ်မ့ၢ်မၤဝဲဒၣ်တၢ်မၤလၢအထီဒါဒီး နတၢ်စူၢ်တၢ်နာ်ဒီးနတၢ်အိၣ်မူန့ၣ် နမၤတသ့နီတမံၤဘၣ်, နဘၣ်လူၤပိာ်ထွဲလီၤမ့ၢ်ဧါနီၤ. အဒိနီၤ ပဟဲအိၣ်ဝဲဒၣ်ဖဲအံၤန့ၣ်နီၤ တၢ်ဆီတလဲအိၣ်ဝဲဒၣ်အါမးနီၤ, ဘၣ်ဃးဝဲဒၣ်လၢတၢ်လၢအထီဒါဝဲဒၣ်ပတၢ်စူၢ်တၢ်နာ် ဘၣ်ဆၣ်ဒီး တၢ်လၢအဖိးသဲစးဒီး ပထီဒါအီၤတသ့ဘၣ် နထံၣ်ဧါနီၤ. အဃိသတးန့ၣ်နီၤ နကဘၣ်ဟ့ၣ်တၢ်ဖးနီၤ, နကဘၣ်ဟ့ၣ်တၢ်ဖးန့ၣ်မ့ၢ်တၢ်ရ့ဒိၣ်, နကဘၣ်ဟ့ၣ်ဒၣ်တၢ်ဖးလၢပၣ်တံၣ်လၢ အလုၢ်အပှ့ၤဒၣ်ဝဲလီၤဂာ်ဒီး နကစၢ်တၢ်လုၢ်အပှ့ၤလၢနပာ်လုၢ်ပာ်ပှ့ၤနီၤ. အဒိနီၤ ကဲ နမ့ၢ်ကွၢ်ဝဲဒၣ်လၢ Democrat state ဒီး Republican state န့ၣ် လီၤဆီလိာ်သးဒ်လဲၣ်နီၤ. Democrat state န့ၣ် တၢ်မၤစၢၤအိၣ်အါ, တၢ်မၤစၢၤအိၣ်အါမးနီၤ, ဒ်သိး ဘၣ်ဃးလၢ health care သ့ၣ် ဒ်သိး Minnesota န့ၣ် ပှၤဟဲပျဲအိၣ်အါမး ခီဖျိလၢပဒံၣ်ပဖိသ့ၣ်န့ၢ်ဘၣ် insurance မ့ၢ်ဧါ, ဒီးတၢ်မၤစၢၤသ့ၣ်အါမးနီၤ, food stamp သ့ၣ်နီၤ, သိးထီၣ်ကွၢ်ပှၤသးပှၢ်သ့ၣ်မနုၤမတၤသ့ၣ်နီၤ, ဒီး homeless သ့ၣ် ပှၤမၤစၢၤအါမး မ့ၢ်တၢ်ဂ့ၤလီၤ. ဒီး တၢ်ဂၤတမံၤအီၤဒ်န့ၣ် တၢ်လၢအတဂ့ၤတမံၤအီၤဒ်န့ၣ် ပကဘၣ်ဟ့ၣ်တၢ်ခိတၢ်သွဲအါကဒီး မ့ၢ်ဧါနီၤ. အဃိသတးန့ၣ် အဝဲန့ၣ်တၢ်ဒိ ဒီးတၢ်ဂၤတမံၤလၢနဘၣ်ပျံၤဝဲဒၣ်လၢနမ့ၢ်ဟ့ၣ်ဝဲဒၣ်တၢ်ဖးလၢ Democrat န့ၣ်နီၤ, နခူနဝ့ၢ်တဝဲန့ၣ်နီၤ ဟးဂူာ်ဟးဂီၤဒီးလီၤပှီၢ်န့ၣ်သ့စ့ၢ်ကီး. နကွၢ်စၢ်ကွၢ်ဒ်သိး Minnesota ဝဲအံၤန့ၣ်နီၤ, မ့ၢ်ပန့ၢ်ဘၣ်တၢ်မၤစၢၤအါ, ဘၣ်ဆၣ်ဒီးမ့ၢ်ကီၢ်စဲၣ်တဘ့ၣ်လၢလီၤပျံၤဝဲဒၣ်ဒိၣ်မး, ပှၤဃုာ်ကါသ့ၣ်အါကတၢၢ်ဒီး ပှၤမၤ ပှၤဒ်သိးတၢ်ဟုၣ်တၢ်ဘျးသ့ၣ် ဒီးတၢ်မူတၢ်ရၤသ့ၣ်န့ၣ် အိၣ်ဝဲဒၣ်အါမး, တၢ်မူတၢ်ရၤသ့ၣ်န့ၣ် အါထီၣ်ဝဲဒၣ်အါမး, ဒီးအဘူးကတၢၢ်ဝဲဒၣ် အပူၤကွံာ်တနွံ Tuesday နီၤ, အပူၤကွံာ်တနွံမုၢ်ခံနံၤတဝဲန့ၣ်နီၤ, Democrat Party အ vice နီၤ chairman နီၤ, အပလီၢ်ဆ့ၣ်နီၤခံဂၤတဂၤ လၢအမ့ၢ်ဝဲဒၣ် Swavanthe နီၤ, Swavanthe တဝဲန့ၣ်နီၤ ယထံၣ်ဘူးဝဲဒၣ်တဘျီလၢအဝဲန့ၣ် ပှၤကညီမၤဝဲဒၣ် ပှၤကညီမၤဝဲဒၣ် မၤထူရၣ်မုၢ်နံၤ အဝဲဟဲဒၣ်ဒီး Senator Hall ဒီး အဝဲကတိၤလီၤဒၣ်က့နီၤ, အဝဲဒၣ်ဝဲန့ၣ် လၢ Tuesday အနံၤတဝဲန့ၣ် ပှၤဒိအီၤတီၢ်အီၤလၢအဟံၣ်မဲာ်ညါလီၤနီၤ, အဖိတဝဲန့ၣ်နီၤ အိၣ်ဝဲဒၣ်တဲဒၣ် 7 နံၣ်တဂၤဒီး ပှဲၤနံၣ်တဂၤလဲၣ်နီၤ, အဖိတဝဲန့ၣ်နီၤ အိၣ်ဝဲဒၣ် 7 နံၣ်တဂၤဒီး 4 နံၣ်တဂၤတဝဲနီၤ, အဖိပိာ်ခွါတဂၤဒီးပိာ်မုၣ်တဂၤတဝဲနီၤ, ခီၣ်ကိးပသူညါဘၣ်ဆၣ်ဒီးမၤသ့နီတမံၤဘၣ်, ပှၤတီၢ်လၢအကစၢ်ဟံးမဲာ်ညါလီၤ, အခီၣ်ဒ့ကၤခိၣ်သးဃ့န့ၣ်သွံၣ်လီၤနီၤ. နလဲၤကွၢ်လၢအဝဲန့ၣ် အ Facebook page ပူၤန့ၣ် အဂီၤန့ၣ်ပာ်ထီၣ်ဝဲနီၤ, ယတ share လၢဖဲအံၤဘၣ်နီၤ. နာ်က့သ့ၣ်နီၤ, အမဲာ်သးတဝဲန့ၣ်သွံၣ်လီၤဝဲဒၣ် ဒီးအဝဲန့ၣ်အခီၣ်ဒ့တဝဲကၤဝဲဒၣ်နီၤ. ဒီးကဲထီၣ်သးန့ၣ် အဝဲကဲဝဲဒၣ် Democrat Party လၢအတဆီၣ်ထွဲဝဲဒၣ်ပလံးဘၣ်နီၤ. စးထီၣ်လၢ George Floyd တၢ်ကဲထီၣ်သးဝံၤန့ၣ်နီၤ, အဝဲကိးဝဲဒၣ်လၢ defunding, dismantling နီၤ, အဲၣ်ဒိးမၤလီၤပှီၢ်ဝဲဒၣ်ပလံးနီၤ, တအဲၣ်ဒိးဝဲဒၣ်လၢပလံးကအိၣ်လၢၤဘၣ်. ဘၣ်ဆၣ်ဒီးပလံးမ့ၢ်တအိၣ်လၢၤဘၣ်န့ၣ် မတၤကအါထီၣ်လဲၣ်, ပှၤဟုၣ်တၢ်ဘျါတၢ်, ပှၤမၤတၢထီၣ်တၢလီၤ, မၤတၢ်ဒ်န့ၣ်ကအါထီၣ်နီၤ. အဃိန့ၣ်တမံၤနီၤ. ဒီးနမ့ၢ်ကွၢ်ဒၣ် Democrat အကီၢ်စဲၣ်သ့ၣ် ဒ်သိး Chicago သ့ၣ်န့ၣ်နီၤ, လီၤပျံၤဒိၣ်မးနီၤ, ပှၤမၤသံမၤဝီတၢ်သ့ၣ်အါမးနီၤ, ဒီး homeless သ့ၣ်အိၣ်အါမး, ဒီးတၢ်လၢနဟ့ၣ်မၤစၢၤပှၤန့ၣ်နီၤ, ဒ်ဟ့ၣ်န့ၣ် ပှၤတနီၤနီၤန့ၣ်ဒီး တအဲၣ်ဒိးဒိးသန့ၤတၢ်မၤစၢၤအိၣ်တနီၤက့နီၤ, abuse ဝဲဒၣ်အိၣ်က့နီၤ. ဒီးနကွၢ် New York ခဲအံၤနီၤ, New York ခဲအံၤန့ၣ် Democrat state, New York ခဲအံၤတၢ်မနုၤမၤသးလဲၣ်, ပှၤဟဲဝဲဒၣ်ဒီဒူၣ်ဒီထၢလၢဟီၣ်ခိၣ်ဒီဘ့ၣ်လီၤနီၤ, လၢ Africa ဟဲ လၢ Europe ဟဲ လၢ South America ဟဲနီၤ, immigrant နီၤ, ပှၤဟဲနုာ်လီၤထံကီၢ်လၢ တၢ်မၤနီၣ်မၤဃါတၢ်ဆဲးကွၢ်တအိၣ်နီတမံၤဘၣ်. ပှၤဆှၢလီၤဝဲဒၣ်ဝဲဒၣ်လၢ New York န့ၣ် တကလီၢ်ဘျဲၣ်ညါ, ခဲအံၤန့ၣ် New York ဝ့ၢ်ခိၣ်တဝဲန့ၣ်နီၤ, ဃ့ထီၣ်တၢ်မၤစၢၤ, ဘၣ်မနုၤဃိလဲၣ်, တၢ်မၤစၢၤသ့ၣ်တဖၣ် စ့သ့ၣ်တဖၣ်တလၢလၢ်လၢ ကဘၣ်မၤစၢၤဝဲဒၣ် immigrant ဟဲနုာ်ညါနီၤ, လၢ စှၤလါအတီၢ်ပူၤန့ၣ် ပှၤဂၤဒီကလီၢ်ညါနီၤ, ဒီးမံလၢ hotel ပူၤနီၤ, မံလၢကျဲကပၤနီၤ, ဒီးလံာ်လဲၢ်တအိၣ်တၢ်တအိၣ်ဘၣ်, တနီၤနီၤန့ၣ် မံလၢ hotel ပူၤနီၤ, ပှၤမၢဟါလီၤသ့ၣ်တန့ၢ်ဘၣ်နီၤ. အဃိသတးန့ၣ်နီၤ, ကဲ ပဝဲပကဲဘၣ်ကီဘၣ်ခဲလီၤနီၤ, တၢ်ကွၢ်ထွဲဘၣ်ကီဘၣ်ခဲန့ၣ် ပတူၢ်လိာ်လီၤ. ဘၣ်ဆၣ်ဒီးနီၤ, နကိးနုာ်ညီပှၤဘၣ်ကီဘၣ်ခဲကယဲၢ်သးလီဟဲဒီး တမၤကွၢ်တစံးကွၢ်နီတမံၤဘၣ်န့ၣ် ကမၤသးဒ်လဲၣ်နီၤ. အမဲရကၤဝဲအံၤ homeless အိၣ်ဒီဒူၣ်ပာ်စၢၤလံမ့ၢ်ဧါ. နထံၣ်လၢပဟဲလၢယိၤကီၢ်ခါန့ၣ် ယိၤပျဲနုာ်ပှၤကန့ၣ်ဧါ, ယိၤတပျဲနုာ်ဝဲဘၣ်. ယိၤပာ်ပှၤလၢဖဲလဲၣ်, ဒ့ကဝီၤပူၤလီၤ. ပတလဲၤတုၤဘူးယိၤအခူပူၤဝ့ၢ်ပူၤနီတဘျီဘၣ်. ဘၣ်မနုၤဃိလဲၣ်, ယိၤပဒိၣ်ကွၢ်ထွဲအထံဖိကီၢ်ဖိမုၢ်မုၢ်နီၢ်နီၢ်, တကွဲးနုာ်ကြီပှၤလၢတသ့ၣ်ညါ background ဘၣ်နီၤ. ဒီးပဝဲလၢပတမ့ၢ်ထံဖိကီၢ်ဖိဒၣ်လဲာ်န့ၣ် ပ complain ဝဲဒၣ်တသ့ဘၣ်, မ့ၢ်ဧါ. ဘၣ်မနုၤဃိလဲၣ်, ယိၤအထံကီၢ် ပှၤထံပှၤကီၢ် ပှၤပှ့ၤလၢပှၤသွံၣ် ပှၤကစၢ်သူၣ်ထီၣ်ဝဲ ပလဲၤကဲသရၣ်တသ့ဘၣ်. ဘၣ်ဆၣ်ဒီးခဲအံၤန့ၣ် အမဲရကၤန့ၣ်နီၤ ထံကီၢ်စဲၣ် ဝ့ၢ်တဘျုးဖျၢၣ်နီၤ လၢ New York မ့ၢ်ဂ့ၤ လၢ Chicago မ့ၢ်ဆှၢလီၤဝဲဒၣ် အဝဲန့ၣ် immigrant လၢပှၤတအိၣ်ဒီးလံာ်လဲၢ်လၢဟဲတုၤလၢအဝဲန့ၣ် အမဲရကၤကီၢ်ဆၢသ့ၣ်တဖၣ်နီၤ လၢပှၤတ process ဝဲဒၣ်အီၤ medical check တအိၣ်ယံၤဘၣ် criminal background check တအိၣ် ဒီဒူၣ်ဒီထၢနီၤ. ဒီးပှၤ New York ဝ့ၢ်ဖိတနီၤန့ၣ်နီၤ ပှံထီၣ်ဝဲဒၣ်တၢ်နီၤ ပှံထီၣ်ဝဲဒၣ်တၢ်ခီဖျိလၢနီၤ အဝ့ၢ်တဝဲန့ၣ် ဟးဂီၤဝဲဒၣ်ခီဖျိလၢ immigrant လၢအတဖိးသဲစးသ့ၣ်တဖၣ်နီၤ လၢ Joe Biden ပျဲနုာ်လီၤဝဲဒၣ်ဒီဒူၣ်ဒီထၢဒ်န့ၣ်. အဃိန့ၣ်နီၤ တၢ်လၢ Democrat န့ၣ် အဂ့ၤတမံၤအီၤဒ်န့ၣ်နီၤ health care နီၤ ဘၣ်ဃးဝဲဒၣ်လၢတၢ်အိၣ်ဆူၣ်ချ့တပၤန့ၣ်နီၤ တၢ်ဆီၣ်ထွဲဂ့ၤဒိၣ်တစဲး ဘၣ်ဆၣ်ဒီး tax တပၤန့ၣ် ပဘၣ်ဟ့ၣ်အါ ဒီးဘၣ်ဃးဝဲဒၣ်လၢပှၤဂ့ၢ်ဝီတပၤန့ၣ်နီၤ မ့မ့ၢ်ဒၣ်လၢပှၤခရံာ်ဖိဒ်န့ၣ်နီၤ တဖိမံလိာ်သးနီတစဲးဘၣ်. မ့မ့ၢ် Republican အီၤဒ်န့ၣ်နီၤ နမၤတၢ်မ့ၢ်ဆူၣ်န့ၣ် နအီၣ်ဘၣ်လီၤ ကန့ၣ်စ့ၢ်မ့ၢ်နီၤ နမၤမ့ၢ်ဆူၣ်နအီၣ်ဘၣ်လီၤ ဒီးပဒိၣ်တဟံးတၢ်ခိတၢ်သွဲအါဘၣ်နီၤ အဝဲဆီၣ်ထွဲဝဲဒၣ်လၢပှၤအဲၣ်ဒိးဆၢထၢၣ်လၢပှၤကစၢ်ခီၣ်သ့ၣ်တဖၣ်နီၤ. အဃိသတးန့ၣ် မ့မ့ၢ်ဒ်သိးပဝဲသ့ၣ်အဂီၢ်ဒ်ဂ့ၤဝဲတမံၤနီၤ ဘၣ်ဆၣ်ဒီးယဆိကမိၣ်ကဘၣ် balance တစဲး ဒ်လဲၣ်ဂ့ၤသ့ၣ်န့ၣ် ယမ့ၢ်ဟ့ၣ်တၢ်ဖးအီၤဒ်န့ၣ် ယကဟ့ၣ်ဝဲဒၣ်လၢ Democrat, sorry, Republican ခီဖျိလၢ တမ့ၢ်လၢ Joe Biden အဃိ တမ့ၢ်လၢ Trump အဃိဘၣ် ခီဖျိလၢ policy သ့ၣ်တဖၣ်အံၤနီၤ ပတအဲၣ်ဒိးဝဲဒၣ်လၢထံကီၢ်တဘ့ၣ်ပှၤ ပလံးတအိၣ်လၢၤဘၣ်နီၤ Democrat တအဲၣ်ဒိးပလံးဘၣ်မ့ၢ်ဧါ ပလံးမ့ၢ်တအိၣ်လၢၤဘၣ် ဆိကမိၣ်မၤသးဒ်လဲၣ်နီၤ ပှၤမ့ၢ်ဟဲဃုပကါပကကိးမနုၤလဲၣ် ပှၤမ့ၢ်ဟဲဒိပှၤတီၢ်ပှၤလၢပဟံၣ်ပူၤပကကိးမနုၤလဲၣ် Who do we call? န call social worker အကဟဲဝဲအမၤအဘူၣ်ဧါနီၤ အဃိန့ၣ်တၢ်ဒ်န့ၣ်သ့ၣ်တဖၣ်ဒီးအဂၤတမံၤန့ၣ်နီၤ ထံကီၢ်တဘ့ၣ်တဘ့ၣ်န့ၣ် အပဒိၣ်ဒီးကဘၣ်ဒီသဒၢဝဲဒၣ်ထံဖိကီၢ်ဖိအဆိကတၢၢ်လီၤနီၤ. နမ့ၢ်ကွဲးနုာ်ဝဲဒၣ် immigrant လၢအတဖိးသဲစးဒီဒူၣ်ဒီထၢဘၣ်န့ၣ် တဘၣ်ဒိဝဲဒၣ်ပှၤလၢအအိၣ်တ့ၢ်သ့ၣ်တဖၣ်ယၤနီၤ ဘၣ်ဒိဝဲမ့ၢ်ဧါနီၤ. အဃိသတးန့ၣ် တၢ်ဒ်န့ၣ်သ့ၣ်တဖၣ်နီၤ ယ consider ဝဲဒၣ်အဃိန့ၣ်လီၤနီၤ. အဝဲ it's not about Trump နီၤ it's not about Trump or Biden နီၤ. တၢ်ဝဲအံၤန့ၣ်နီၤ နဘၣ်နၢ်ပၢၢ်ဝဲဒၣ် အဝဲသ့ၣ် value ဒီး policy မ့ၢ်နီၤ. အဃိသတးန့ၣ် လၢနတနၢ်ပၢၢ်အဖီခိၣ်ဒီး နကတဲဝဲဒၣ်လၢယစံး Trump လီၤမ့ၢ်ဧါ. ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်အဝဲသ့ၣ် value န့ၣ်နီၤ it doesn't matter who run နီၤ. Donald Trump မ့ၢ်တဒိဃုထၢအသးနာ်က့ ပှၤဂၤလၢအကဲ Republican န့ၣ် ယကဟ့ၣ်အီၤတၢ်ဖးလီၤ. You got it နီၤ. အဃိန့ၣ်နီၤ နခိၣ်နူာ်ကဲသဒီၣ်ကန့ၣ်တသ့ဘၣ်နီၤ. You can vote based on people နီၤ. နဟ့ၣ်တၢ်ဖးဒိၣ်သန့ၤသးလၢပှၤတဂၤ လၢနစံးပှၤတဂၤ တစံးပှၤတဂၤဖီခိၣ်တသ့ဘၣ်. နကဘၣ်ဟ့ၣ်တၢ်ဖး based on လၢ policy သ့ၣ်တဖၣ်နီၤ. လၢအမဲရကၤဝဲအံၤန့ၣ် policy, it's not about who and who နီၤ. တၢ်ဝဲအံၤန့ၣ် ပှၤကညီဖိတနီၤအဝဲသ့ၣ်တနၢ်ပၢၢ်ဘၣ်နီၤ. အဝဲန့ၣ် အဝဲသ့ၣ်ဒ်သိး ကွၢ်လီၤလၢ အိၣ်ပှၤတဂၤန့ၣ် တဲဒၣ်မုာ်ပစံးအီၤ ပဆီၣ်ထွဲအီၤလီၤ. ဘၣ်ဆၣ်ဒီးပှၤတဂၤန့ၣ် အတၢ်ဖံးတၢ်မၤအိၣ်ဒ်လဲၣ်န့ၣ် ပဘၣ်ကွၢ်မ့ၢ်နီၤ policy မ့ၢ်နီၤ. I like Trump. I want to vote the same with you. You can, it's your right နီၤ. I like Republican. အါတက့ၢ်န့ၣ်နီၤ နဆိကမိၣ်သးကွၢ်နီၤ အါတက့ၢ်န့ၣ် ပှၤ Asia ဖိန့ၣ် အ support ဒၣ် Republican လီၤ. ခဲခဲအံၤန့ၣ် နကွၢ်စၢ်ဝဲလၢ Carolina ဒၣ်ဝဲဖဲန့ၣ်န့ၣ် California တမ့ၢ် Carolina, California ဒၣ်ဝဲ Democrat support တၢ်လီၤန့ၣ်နီၤ စဲးသ့ၣ်တဖၣ်သ့ၣ်န့ၣ်နီၤ ပှၤလဲၤဟုၣ်တၢ်မၤန့ၣ် ပှၤမၤတသ့နီတမံၤဘၣ်နီၤ. အဃိန့ၣ် မ့မ့ၢ်ဒၣ် Republican န့ၣ် အဝဲသ့ၣ်ကဒုးအိၣ်ထီၣ်တၢ်ဘျၢလၢ ပှၤလၢမၤကမၣ်တၢ်န့ၣ် ကဘၣ်တၢ်စံၣ်ညီၣ်လီၤ. မ့မ့ၢ် Democrat ဒ်န့ၣ် ပှၤမၤကမၣ်တၢ်မ့ၢ်ကဲပှၤသူဖိ ပှၤသူဖံးဖိ နမၤအီၤတသ့လၢၤနီတမံၤဘၣ်. ခဲခဲအံၤန့ၣ် နဘၣ်သ့ၣ်ညါနီၤ လၢ Seattle သ့ၣ်လၢ New York သ့ၣ်ဖဲန့ၣ်န့ၣ် တၢ်စံးဝဲဒၣ်လၢနီၤ ပှၤ Asia သးပှၢ်သ့ၣ်နီၤ ပှၤတမျၢ်အီၤ ပှၤဒိၣ်ပှၤတီၢ် ပှၤမၤဒၢအီၤန့ၣ် အိၣ်အါမးနီၤ. အဃိန့ၣ် သုမ့ၢ်အိၣ်လၢဖဲန့ၣ်တက့ၢ်န့ၣ် ဟးထီၣ်ဟးလီၤပလီၢ်သုသးနီၤ. ယထံၣ်ဒၣ်အါတက့ၢ် ပှၤသူဖံးဖိသ့ၣ်တဖၣ်န့ၣ် အဝဲသ့ၣ် racist toward Asia people နီၤ. အါတက့ၢ်ပှၤသူဖံးဖိလၢအမၤဒၢဝဲဒၣ်ပှၤ Asia န့ၣ် အိၣ်အါကတၢၢ်လီၤမ့ၢ်နီၤ. You support MAGA, okay. Democrats support illegal immigration. That's true နီၤ. Democrat န့ၣ် အဝဲသ့ၣ် support ဒၣ် illegal immigration အဝဲန့ၣ် ယတတူၢ်လိာ်ဘၣ်မ့ၢ်တၢ်ဝဲန့ၣ်. Vote Trump stock will go up. Trump ကဒိဃုထၢသးမ့ၢ်နီၤ 2024 အဂီၢ်န့ၣ် အဃိန့ၣ် we will see နီၤ Republican ပှၤဒိဃုထၢသးအိၣ်တဘျုးဂၤမ့ၢ်နီၤ. Thank you, Pamodi. ယၤန့ၣ် တမ့ၢ်လၢယထီဒါဒၣ်ပှၤလၢအကဲ gay ဘၣ်မ့ၢ်နီၤ, ပမနုၤဃိလဲၣ်နီၤ, ပှၤအိၣ်ဖျဲၣ်လီၤဒ်န့ၣ်ဒီး ကဲပှၤကညီဒီးပတူၢ်လိာ်လီၤ. ဘၣ်ဆၣ်ဒီးတၢ်လၢယတတူၢ်လိာ်မ့ၢ် Democrat Party န့ၣ် အဝဲအဲၣ်ဒိးဆီတလဲဝဲဒၣ် တၢ်လၢအကဲဝဲဒၣ် န့ဆၢၣ်သ့ၣ်န့ၣ် အဝဲသ့ၣ်အဲၣ်ဒိးဆီတလဲဝဲဒၣ် တူၢ်လိာ်တန့ၢ်ဘၣ်နီၤ. ဒ်သိးနကွၢ်စၢ်ပိာ်မုၣ်ဒၣ်လဲာ်န့ၣ် နကိးလၢပိာ်မုၣ်တန့ၢ်လၢၤဘၣ်, တဲဒၣ် there is no women, there is no man နီၤ. ခီဖျိလၢပှၤလၢအကဲပိာ်ခွါလၢအသးလီၤပိာ်မုၣ်သ့ၣ်တဖၣ်အဃိ တဲဒၣ် ပိာ်မုၣ်ပိာ်ခွါတၢ်လီၤဆီဒ်န့ၣ်တအိၣ်ဘၣ်. အဃိသတးန့ၣ် ယတစဲးဘၣ်မ့ၢ်နီၤ. Hello, long time no see. အိၣ်ဆူၣ်အိၣ်ချ့လီၤနီၤ, အိၣ်ဆူၣ်အိၣ်ချ့တၢ်ဘျုး. Okay နီၤ. In my state, have a lot of homeless and people steal a lot too. Which state နီၤ? နအိၣ်လၢကီၢ်စဲၣ်ဖဲလဲၣ်, နအိၣ်လၢကီၢ်စဲၣ်ဖဲလဲၣ် အဝဲန့ၣ် တနံၣ်ညါအံၤန့ၣ် ပှၤလၢအကဟ့ၣ် Trump တၢ်ဖးန့ၣ် အိၣ်ဒီဒူၣ်မး. ဘၣ်မနုၤဃိလဲၣ် တမံၤန့ၣ် ပှၤတစဲးဝဲဒၣ် Joe Biden ဘၣ်, တမံၤန့ၣ် Joe Biden န့ၣ် အခိၣ်နူာ်တမၤတၢ်လၢၤဘၣ်, ပှၤဖီၣ်ပျံၤအီၤလီၤနီၤ. Joe Biden န့ၣ် အကဲဝဲဒၣ်ဒ်သိးတၢ်ဂီၤဖိတဒုလီၤနီၤ. ဒီးခံမံၤတမံၤန့ၣ် အဝဲန့ၣ် အတၢ်ဘၣ်ဘျးအိၣ်ဝဲဒၣ်လၢအဖိခွါဒၣ်ဝဲန့ၣ် မၤဝဲဒၣ်မုၢ်ကျိၤဝဲၤကွာ်လၢ အတမ့ၢ်တတီလၢအဆါအီၣ်ဝဲဒၣ်အမဲရကၤတၢ်ခူသူၣ်သ့ၣ်လၢအန့ၢ်ဘၣ်စ့လၢ Russia Ukraine အတရူးအိၣ်နီၤ. အဃိသတးန့ၣ် Joe Biden ဒၣ်ဝဲန့ၣ်နီၤ အဝဲန့ၣ် အ rating န့ၣ် အိၣ်ဝဲဒၣ် 30 ဘျဲၣ်လီၤ. အကဲကီၢ်ခိၣ်တဂၤ rating န့ၣ် စှၤဖးဒိၣ်ညါနီၤ. Mike Pence, Mike Pence is good too နီၤ, Mike Pence. Oregon နီၤ, Oregon ဖဲန့ၣ်နာ်က့ homeless အါက့နီၤ, Oregon, Seattle နီၤ, Oregon မုၢ်ကန့ၣ် လၢ 2024 န့ၣ် ကကဲမနုၤလဲၣ်. Oregon န့ၣ် အကဲဒၣ် blue state, that's why နီၤ. Oregon န့ၣ် အကဲဝဲဒၣ် blue state မး, အကဲဒၣ် Democrat state နီၤ. အဃိသတးန့ၣ် အါတက့ၢ်နကွၢ်စၢ် state လၢ Democrat ကဲခိၣ်နၢ်န့ၣ် homeless အိၣ်အါနီၤ. ပှၤမၤစၢၤတၢ်အါနာ်က့သ့ၣ် homeless အိၣ်ဒီဒူၣ်လီၤ. နကွၢ်ဒ်သိးအဝဲန့ၣ် Saint Paul ဖဲအံၤန့ၣ်ဧါ, တၢ်မၤစၢၤဒီဒူၣ်လီၤ. နာ်က့နကွၢ်စၢ်ဝဲကျဲသ့ၣ် ပှၤဟံးခီၣ်ထံးသ့ၣ်မးတဘှီဘၣ်ဘၣ်နီၤ. အဝဲန့ၣ်မးနီၤ, အဝဲန့ၣ်ခိၣ်နၢ်ညၣ်နီၤ, နကွၢ်ဝဲဒၣ် Saint Paul ဝ့ၢ်န့ၣ်ယါနီၤ. နမ့ၢ်တဟဲဘူးအမဲရကၤ, နမ့ၢ်တဟဲဘူးအမဲရကၤနီတဘျီ နမ့ၢ်ဟဲဘၣ်လၢ Saint Paul လၢယၤ, နဆိကမိၣ်လၢအမဲရကၤတဘ့ၣ်ဃးသံညါ ဘၣ်မနုၤဃိလဲၣ်နီၤ, ပအိၣ်လၢ Texas ခါန့ၣ်ယါနီၤ, ကျဲသ့ၣ်န့ၣ် ဘျ့ဆှီနီၤ, ဖးလဲၢ်ဖးကွၢ်နီၤ, တၢ်လံၤတၢ်ပျီတထံၣ်ကြီ homeless ဘၣ်, ဟဲလၢ Saint Paul ထံး နီၢ်ကါ လီၤကျိညါကျိကျိကျိ နာ်က့သ့ၣ်ခဲအံၤန့ၣ် ယဟဲက့ၤထီၣ်အိၣ်ဖဲမ့ၢ်နီၤ, အဝဲန့ၣ် ယအိၣ်လၢ Maplewood ဖဲန့ၣ် ကိညၣ်တစဲး, နာ်က့သ့ၣ်လၢ Saint Paul ပူၤဒ်န့ၣ် သုသ့ၣ်ညါလီၤမ့ၢ်ဧါ, အဝဲန့ၣ် ပှၤဃုကါ ပှၤသူတၢ်မူၤတၢ်ဘှီးသ့ၣ်အါဒီး နကွၢ်စးအဝဲသ့ၣ်မၤ legalize ဝဲဒၣ် marijuana နီၤ, ဒ်သိးညါဖီသ့ၣ် legalize ဝဲ ပှၤအီဝဲအါနီၤ, သးစၢ်သ့ၣ်ဟးဂီၤအါထီၣ်အါထီၣ်မ့ၢ်နီၤ, အဃိသတးန့ၣ် So sad, it is hard to call police in time နီၤ, true နီၤ, ဒီးအဝဲန့ၣ် ပှၤမ့ၢ်ဟဲထီၣ်ဘၣ်ဖုးလၢနဟံၣ်နဃီသ့ၣ်န့ၣ် နကိးပလဲမးန့ၣ်နီၤ, တနီၤနီၤတန့ၢ်ဘၣ် တဲဒၣ်လၢ Democrat မ့ၢ်ပၢတၢ်ဒီး ယံာ်ယံာ်ဒီး ယဆိကမိၣ်ဒီး အမဲရကၤလီၤပှီၢ်လၢာ်လီၤ. Florida နီၤ, Florida is not bad နီၤ, I've been to Florida, it's very nice. မုၢ်ကပြုၢ် Florida န့ၣ် အမုာ်, ယနီၢ်အိၣ်ဖဲန့ၣ်လီၤ သ့ၣ်ပှ့ၤအိၣ်ဟံၣ်တယံာ်ဒံးဘၣ်. Move to Indiana. I like Indiana too. ယလဲၤဟးလၢ Indiana န့ၣ် အမုာ်က့လီၤ. Indianapolis န့ၣ်ယၤ very nice နီၤ, ပှၤကညီဖိအိၣ်ဖဲန့ၣ် ဆၢန့ၣ် ပှ့ၤအိၣ်ဟံၣ်ကိးဂၤဒဲးဃၣ်ဃၣ်လီၤ. ပှၤအိၣ်လၢ apartment မးတအိၣ်ကြီဘၣ်မ့ၢ်နီၤ. ဒါဆံ How do you feel if a grown gay man using the restroom the same as your daughter? I don't like transgender နီၤ. တၢ်တခါအံၤန့ၣ် it's very controversial နီၤ. ယဆိကမိၣ်သးမ့ၢ်နီၤ, တၢ်အမဲရကၤတၢ်လီၢ်တၢ်ကျဲအိၣ်ဒီဒူၣ်မ့ၢ်ဧါနီၤ, တ့န့ၢ်တၢ်ဟးလီၢ်လၢ ပိာ်မုၣ်ပိာ်ခွါဒီး gay တဖျၢၣ်ဝံၤယၤနီၤ, တလိၣ် argue လၢၤဘၣ်မ့ၢ်နီၤ. မ့ၢ်ပအိၣ်လၢဒဲကဝီၤအခါဒီး တၢ်ဟးလီၢ်ဒီးပိာ်မုၣ်ပိာ်ခွါလဲၤတပူၤဃီလီၤမး တတဲအါတၢ်ဘၣ်နီၤ. နာ်က့ဖဲဖဲအံၤန့ၣ်န့ၣ် ပှၤအါဒီးပှၤတနီၤနီၤန့ၣ် အတကဲ gay နီၢ်ကီၢ်ဘၣ်နာ်က့ အဟံးသူဝဲဒၣ် gay အမံၤဒီး ဟးမၤတရီတပါတၢ်ကန့ၣ်အိၣ်မး. အဃိသတးန့ၣ် တၢ်လီၤပျံၤအိၣ်ကန့ၣ်တက့ၢ်နီၤ. အဃိန့ၣ် I don't think like transgender should use the same restroom with the အဝဲန့ၣ် ပိာ်မုၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်, ပှၤတနီၤနီၤမ့ၢ်ကဲ transgender နီၢ်ကီၢ်လၢအတၢ်လီၤပိာ်မုၣ်ဒၣ်လဲာ် နကွၢ်န့ၣ် အလီၤဂာ်ပိာ်ခွါဒံး ပကတဲတၢ်န့ၣ် ထံၣ်ဘျီဃီနယီၢ်သးလီၤန့ၣ်ယၤ. အဝဲဘျီန့ၣ် ယမၤလၢ Texas မးနီၤ, ယလဲၤဆံၣ်ဆါယၤ ဘျီဒ်န့ၣ် အကဲအပိာ်မုၣ်လီၤ ဘျီန့ၣ် အသးလီၤပိာ်ခွါမး ဘျီဒ်န့ၣ် ယလဲၤဆံၣ်ဆါ ယလဲၤနုာ်လီၤတၢ်ဟးလီၤ ယထံၣ်အီၤဘၣ် အ့ ယဆိကမိၣ်တၢ်လၢယဟဲနုာ်ကမၣ်တၢ်ဟးလီၤ ယကွၢ်အကဲလၢ အကဲပိာ်မုၣ်တၢ်ဟးလီၤလီၤ အဝဲလီၤပိာ်မုၣ်မး. ယအဲၣ်ဒိးစံးတၢ်န့ၣ်နီၤ ထဲလီၤနကွၢ်လီၤပှၤတဂၤအက့ၢ်အဂီၤန့ၣ် နယီၢ်သးဘၣ်သးအိၣ်က့မ့ၢ်ဧါနီၤ. ပှၤမၤကမၣ်တၢ်ဂ့ၤ တမၤကမၣ်တၢ်ဂ့ၤမးနီၤ တဘျီခီန့ၣ်. Hello အဲၣ်ကပြုၢ်ဝါ, thank you, I like your speech. တၢ်ဘျုး တၢ်ဘျုး. Nebraska နီၤ, Nebraska, I think Nebraska is red state နီၤ. Nebraska န့ၣ် အကဲဒၣ် red state မးနီၤ. အါတက့ၢ်နကွၢ်ဒ်သိးကီၢ်စဲၣ်လၢအကဲဒၣ် farming သ့ၣ်န့ၣ် အဝဲသ့ၣ်ကဲဒၣ် traditional မး ပှၤလၢအပာ်လုၢ်ပာ်ပှ့ၤဝဲဒၣ် ပကတဲတၢ်လဲၣ် လုၢ်လၢ်ထူသနူနီၤ, ပာ်လုၢ်ပာ်ပှ့ၤဝဲဒၣ် ပှၤလၢအနာ်ကစၢ်ယွၤသ့ၣ်အိၣ်အါကန့ၣ်သ့ၣ်မးနီၤ. န့ၣ် where is Joe born? ယဆိကမိၣ်ဒၣ် Joe Biden န့ၣ် အအိၣ်ဖျဲၣ်ဝဲဒၣ်လၢ Delaware ယၤ, အဝဲန့ၣ် အိၣ်ဖျဲၣ်လၢ Delaware ဘၣ်ယၤ, but he's too old နီၤ, အဝဲအခိၣ်နူာ်န့ၣ် လီၤသငဲးဘၣ်လံ, ပှၤဖီၣ်ပျံၤလၢအလီၢ်ခံလီၤမး. အဃိသတးန့ၣ် ယဆိကမိၣ်အဝဲန့ၣ် Democrat မ့ၢ်တဃုထၢဝဲဒၣ်လၢခိၣ်နၢ်ဂၤဘၣ်ဒီး မ့ၢ်မၤလၢ Joe Biden ဒီး ပှၤတ vote အီၤဘၣ်. ဒီး Kamala Harris လၢအကဲဒၣ် vice president တဂၤန့ၣ် ကစၢ်ဧၢ ယမ့ၢ်ကဲ vice president မးယၤ အမဲရကၤကလဲၤထီၣ်လဲၤထီၣ်ဒိဒံး, အလဲၤလၢပှၤထံကီၢ်သ့ၣ် ပှၤသံကွၢ်သးန့ၣ် နံၤခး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 လၢတၢ်မဲာ်ညါ ဟးဟးဟး, နတၢ်ဒ်လဲၣ် နကဲ vice president နကတိၤဝဲကန့ၣ် ဝဲတပာ်ကဲဝဲနၤက့ဘၣ်. အတဲဒၣ်သ့ၣ်တဘၣ်ဝဲ မ့ၢ်သံကွၢ်ဒၣ်န့ၣ် အစံးဆၢဝဲတဘၣ် အတဲကြီဒၣ်ကန့ၣ် စးမ့ၢ်ဝဲ vice president န့ၣ် နတၢ်ဒ်လဲၣ်မး ယတသ့ၣ်ညါဘၣ်. တၢ်ခဲအံၤ အတကဲလၢဖါတံၢ်ဘၣ် အကဲဒ်သိးသုးဂ့ၤဝါကဲမးနီၤ, ပှၤဃုဒဲမနုၤမတၤလဲၣ်ခါညါ. Okay နီၤ ဒီပုၢ်ဝဲၢ်သ့ၣ်တဖၣ်နီၤ တဟါညါအံၤဒ်လဲၤဖးထီညါဘၣ်ဆၣ်ဒီးမ့ၢ်တၢ်လၢအရ့ဒိၣ်လီၤနီၤ, တဲပၠးသုဘၣ်ဃးဝဲဒၣ်လၢ အမဲရကၤထံရူၢ်ကီၢ်သဲးနီၤ party လၢအရ့ဒိၣ်လၢသုကသ့ၣ်ညါဘၣ်နီၤ. အဃိန့ၣ် 2024 ခဲကနံၣ်န့ၣ် သုမ့ၢ်ဟ့ၣ်တၢ်ဖးန့ၣ် ယဆၢမုၢ်လၢ်လၢ သုကသ့ၣ်ညါဝဲဒၣ်နီၤ party ဖဲလဲၣ်ဖုလၢ သုကဆၢထၢၣ်ဒ်လဲၣ်နီၤ. ယဆိကမိၣ်သးတဘျီန့ၣ် ပကမၤဒၣ် poll မ့ၢ်နီၤ, ပကမၤဒၣ်ပှၤကညီဖိန့ၣ် အက vote ဝဲဒၣ် အကဲ Republican အိၣ်ဆံးအါလဲၣ် ဒီး Democrat အိၣ်ဆံးအါလဲၣ်မ့ၢ်နီၤ. နာ်က့သ့ၣ်န့ၣ်နီၤ ပကဘၣ်နၢ်ပၢၢ်တမံၤမ့ၢ်နီၤ, ပှၤမ့ၢ်ကဲ Democrat ဒၣ်လဲာ် ပတဘၣ်တဲဆါဘၣ်, ဒီးပှၤမ့ၢ်ကဲ Republican ဒၣ်လဲာ် ပတဘၣ်တဲဆါဘၣ်. ဘၣ်မနုၤဃိလဲၣ် we live in free country မ့ၢ်ဧါနီၤ, ပအိၣ်ဝဲဒၣ်ထံကီၢ်တဘ့ၣ်လၢတၢ်ခွဲးတၢ်ယာ်တၢ်ဟ့ၣ်လီၤပှၤန့ၣ်နီၤ, ပှၤတဂၤတၢ်ဆၢတဲာ်န့ၣ် အိၣ်ဒၣ်ဝဲဒၣ်လၢပှၤတဂၤစုပူၤလီၤမ့ၢ်နီၤ. Joe will win Confusion State this year. Confusion State. He already won နီၤ. Alright နီၤ, တၢ်ဘျုးဒိၣ်မး, တဟါညါကမ့ၢ်ပှဲၤအံၤလီၤနီၤ, ခဲမုၢ်ဆ့ၣ်မးန့ၣ်နီၤ ကတဲပၠးဘၣ်ဃးဝဲဒၣ်လၢ ထါစုၣ်နီၤ, ထါစုၣ်အဂ့ၢ်နီၤ, ပှၤဟဲအိၣ်လၢအမဲရကၤဒၣ်ဝဲနီၤ, ဟံၣ်ဃီတနီၤလၢပှၤတ့လၢအပူၤကွံာ်အနံၣ် 40, 50 ထဲန့ၣ်သ့ၣ်န့ၣ် ပှၤဖုဝဲဒၣ်ဟံၣ် အဝဲန့ၣ် ဟံၣ်တၢ်ဖုတနီၤအိၣ်ဝဲဒၣ်ဒီးထါစုၣ်ဒီးတၢ်တခါန့ၣ် ကဲဝဲဒၣ်တၢ်စူၢ်တၢ်ပျၢ်လၢအမၤဘၣ်ဒိဒၣ်ဒီး မၤဆိက့ၣ်ဆၣ်ဘီတုၤလၢပှၤသံသ့မ့ၢ်နီၤ. အဃိန့ၣ် တၢ်တခါန့ၣ် ပကတဲဒၣ်ခဲမုၢ်ဆ့ၣ် တဟါညါအံၤကမ့ၢ်ဒၣ်ပှဲၤအံၤ နၤလၢအဂ့ၤကိးဂၤဒဲးနီၤ, မ်ယွၤဆိၣ်ဂ့ၤသုကိးဂၤဒဲး, သုကဟ့ၣ်ယၤ thumbs up, ကွဲးလီၤ comment, subscribe စ့ၢ်ကီးဒၣ်လၢ The Karen Post YouTube channel ဖီလာ်, ဒီး follow စ့ၢ်ကီးဒၣ် The Karen Post Facebook page န့ၣ်တက့ၢ်. Happy Sunday for tomorrow.